ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. တနံၤအံၤပတိၢ်နီၣ်သးတခြၢၣ်လၢပရၢသီဘျီလံ ဒီပုၢ်ဒီဝဲၢ်မုၢ်ဂၤဖါတံၢ် ဖံဖံဖုဖုကိးနံၤနီၢ်ဂၤဒဲးနီၤ. တနံၤအံၤန့ၣ် ခြၢၣ်လၢပကတဲအီၤသုဘၣ်ဃးလၢ မိၤဆိဖးဒိၣ်တပိၢ်ဖီ တပိၢ်ဖီမးနီၤ. နီၣ်ဂံၢ်ခံကိးတကိးမးနီၤ ဒီပုၢ်ဒီဝဲၢ်. အဃိန့ၣ်ဒီး ချုးလၢတၢ်တဲတဖၣ်ခဲန့ၣ်နီၤ ဒ်သိးညီနုၢ်အသိးလီၤ. ပှၤသီသီဖိနီၤ မ့ၢ်နုာ်လီၤကနၣ်ဘၣ်ဝဲ ခြၢၣ်လၢပရၢ YouTube channel တဂၤလၢ်လၢ်န့ၣ်နီၤ သးပ့ၤနီၣ်ဟ့ၣ်ဂံၢ်ဘါလၢ subscribe ကိး like ကိး share တဂ့ၤနီၤ. အဃိန့ၣ် တမံၤတမံၤဂ့ၤ ပတဲတဲကလီၤဘၣ်နီၤ ကလဲၤကနၣ်ကွၢ်လၢတၢ်တဲတဘျီဖိ ပှၤတဘျီန့ၣ်နီၤ ဘၣ်ဃးလၢမိၤဆိဖးဒိၣ်တပိၢ်ဖီန့ၣ် စံၣ်လီၤဝဲဒၣ်လၢသ့ၣ်ခီၣ်ထံးဝံၤနီၤ ကတဲာ်ကတီၤထီၣ်ကျိဖိဝဲဘျီန့ၣ် တဲလိာ်သးဒီးဖိခွါနီၤ တပိၢ်လၢ်ခံဂၤ ဘၣ်နၢ်ဘၣ်နၢ်လီၤန့ၣ် ပာ်လီၤသးလၢကလဲၤဃုဃာ်အီၣ်တၢ်လီၤတဝဲ. တဘျီန့ၣ်နီၤ ဘၣ်ဃးလၢတပိၢ်ဖီန့ၣ်နီၤ တဲထီၣ်ဝဲ ပကတဲမးဖိခွါနၤဧၢ, ကဲဖိခွါဧၢ, ဒ်သိးတၢ်မံမီၢ်မနုၤကန့ၣ် ဘၣ်သ့ၣ်သ့ၣ်န့ၣ် အကစၢ်န့ၣ်နီၤ ဂ့ၤလၢပဂီၢ်ဒုးသ့နီၤယ့ၢ်လီၤမးနီၤ. ကဲ အဝဲအံၤ ပကဂဲၤအီၣ်ဂဲၤအီတၢ်မတၤမ့ၢ်ဝံၤလီၤန့ၣ် သးကတံထီၣ်န့ၣ်ဒ်သိးတၢ်လုၢ်လီၢ်ဒဲဖိကၠီၣ်ဖျၢၣ်မးနီၤ. တဘျီန့ၣ်နီၤ ဒီဖိပၢ်ခံဂၤန့ၣ် လဲၤသုးဘူးသးလၢထံကျိဖိတဘိန့ၣ် နံၤဃဲဃဲနၤ, ကျီန့ၢ်ဝဲနီၤ သ့ၣ်ဖိဝၣ်ဖိဘျီန့ၣ် တံထီၣ်ဝဲဒ်သိးဒ့ဖိကၠီၣ်ဖိတဖျၢၣ်တဝဲ. တဘျီန့ၣ်နီၤ ဃုန့ၢ်ဝဲလၢၢ်ဆီခီၣ်မတၤလီၤန့ၣ် ခဲန့ၣ်နီၤ ဃုန့ၢ်ဝဲသ့ၣ်မုၢ်ဃိဝၣ်လီၤန့ၣ် ဖီထီၣ်ဝဲမ့ၤဖိထံဖိန့ၣ်တဝဲ. ဖီအီၣ်ဝဲမ့ၤဖိထံဖိမတၤဝံၤနီၤ တံထီၣ်ဝဲဒဲဖိကၠီၣ်မတၤဝံၤလီၤန့ၣ်တဝဲ. ခဲန့ၣ်တချုးလၢအီၣ်မ့ၤတဂၤန့ၣ်နီၤ ဒံထီၣ်ဝဲဒီးမ့ၤခိၣ်ဒံၣ်မးနီၤ ဒီးထံဖိတခွး ကျီန့ၢ်ဝဲဒၣ်ထံခွးဖိဒ်သိး ဝၣ်ကုာ်နီၤ ဒ်သိးပကတဲမးနၤထံခွးဖိတဖျၢၣ်တဝဲ. ဘူးလီၤဝဲထံနီၤ တဘျီန့ၣ်နၤ ထူထီၣ်ဝဲဒီးမိၤထူဖိတဖျၢၣ်တဝဲ. တဘျီန့ၣ်နီၤ မၤထီၣ်စုသဝးဘါတၢ်န့ၣ်တဝဲ. ထူကဖၣ်သၣ်ကမဲာ်ဝဲနီၤ ဃ့ကွံကညးဝဲဘၣ်ဃးဒီးတၢ်လီၢ်တၢ်ကျဲတက့ၢ်န့ၣ် အကစၢ်န့ၣ်တဝဲ. ဃ့ဝဲမိၢ်မိၢ်နီၢ်နီၢ်နီၤ တဘျီန့ၣ်တဝဲ. ကဲ ဖိခွါ အဝဲအီၣ်မ့ၤလီၤနီၤ တဖံးအဝဲ ပကသ့ၣ်ညါဘၣ်တၢ်ဆၢလီၤဘၣ်တဲ. တဘျီန့ၣ်နီၤ ဒီဖိပၢ်ခံဂၤန့ၣ် အီၣ်ဝဲမ့ၤလီၤတဝဲ. အီၣ်မ့ၤအီၣ်ထံမတၤဝံၤလၢနီၤ. ခဲန့ၣ်မိၤဆိဖးဒိၣ်တပိၢ်ဖီန့ၣ်နီၤ ကွၢ်ဃီၤဝဲဒၣ်နၤဧၢ လၢဒံၣ်ထီၣ်ဝဲမ့ၤခိၣ်ဒံၣ်ဖဲ တံထီၣ်ဝဲဒ်သိးပကတဲမးတၢ်လုၢ်လီၢ်ဒဲဖိကၠီၣ်ကီၤလၤဒ့ဖိဆံးဖျၢၣ်တဝဲ. မိၤထူတကူာ်န့ၣ်နီၤ လီၤဂာ်ဒီးတၢ်သဝံးအီၤတဝဲ. မၤသးဖဲမ့ၤဒံၣ်ထီၣ်ဝဲနီၤ သ့ၣ်လၣ်အူလိၤတခါန့ၣ်တဝဲ. ဒီးထံတခွးန့ၣ်လၢာ်ပျီတဝဲ. ကွၢ်ဝဲဒၣ်လၢမိၤထူတဖျၢၣ်န့ၣ် တလၢာ်ဒံးဘၣ်တဝဲ. ပှၤတဘျီန့ၣ်နီၤ တပိၢ်လၢ်န့ၣ်တဲထီၣ်ဝဲပၢ်နၤဧၢ, ပၢ်တမ့ၢ်ဘၣ်န့ၣ်ကွၢ်ဒံး, မိၤထူတဖျၢၣ်တထံၣ်ပှၤညီနီတဂၤဒီး လီၤဂာ်ပှၤသဝံးခုၣ်လံလူနၤ. ခဲန့ၣ်တကးဒံးဘၣ် တဲဝဲနီၤ လီၤဂာ်မိၤထူခုၣ်န့ၣ်နီၤ တၢ်ပြူထီၣ်ခုၣ်ဒ်သိးအီမိၤထူန့ၣ်တဝဲ. တဘျီန့ၣ်နီၤ မိၤဆိဖးဒိၣ်တပိၢ်ဖီန့ၣ်နီၤ ဒ့လီၤဝဲဖိခွါပံပၢ်အိၣ်ဒီးဖဲဖဲဖဲနီၤ, နံၤထီၣ်ဝဲကမူကမူကမူ. ကဲ ဖိခွါဧၢ, အဝဲဘၣ်ဃးလၢပၢ်လုၢ်တၢ်ဃ့တကွံကညးဝဲတၢ်လီၢ်တၢ်ကျဲဒီးအကစၢ်အံၤ, ဘၣ်သူၣ်ဘၣ်သးဝဲပၢ်လီၤ. ခံမံၤတမံၤနီၤန့ၣ် အဝဲဒုးဘၣ်သ့ၣ်ကဲထီၣ်တၢ်လီၢ်တၢ်ကျဲဒီးသ့နီၤယ့ၢ်လီၤမးနီၤ. တဘျီန့ၣ်နီၤ ပှၤတုၤလၢမိၤထူဖျၢၣ်လၢာ်လီၤန့ၣ်တဝဲ, ကွၢ်ကၠိဝဲလၢအအံၤန့ၣ်နီၤ မၤသးတဲလီၤတဒူအံၤဒၣ်သီၣ်တဒုနၤဧၢတဝဲ. သီၣ်မးခရိ ခရိ ခရိ ခရိနၤ. ကဲ ဖိခွါဧၢ, အဝဲဒုးတၢ်ဒိးအီၣ်ပှၤလံ, အဝဲဒုးပပျၢ်ပူၤတသ့မးမးနီၤ. ကဲ အဝဲန့ၣ်နီၤ နလဲၤထီၣ်လိၤလိၤဖဲနီၤ တဘိးတယံၤဒီးဘၣ်ပၢ်, ဘၣ်ပၢ်ကလဲၤထီၣ်လ့ၣ်ပာ်နၤဝဲ. တဲလိာ်သးဘၣ်နၢ်ဘၣ်နၢ်နီၤ ဒီဖိပၢ်ခံဂၤနီၤ လိာ်သးရ့ဝဲနၤဧၢ. ထီၣ်ဝဲဒၣ်လၢပကတဲမးနီၤ ဂုၢ်တဘိန့ၣ်က့ၤထီၣ်ဝဲအလီၢ်တဝဲ. မၤသးတပိၢ်လၢ်ဒုး အိၣ်ယံၤဒီးပၢ်စဲးဖိဒ်န့ၣ် မၤသးစုကၠီစုကၠီနီၤယ့ၢ်တဝဲ. တဘျီန့ၣ်နီၤ ထီၣ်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 နီၤ ဖဲဝဲကွၢ်ကၠိဝဲလၢအအံၤန့ၣ်တဝဲ. ပှၤထိးမိၢ်ကနီၤနၤဧၢ, ဖးဒိၣ်တဒုနၤဒီးဖံးဒီးညၣ်နၤဧၢတဝဲ. ကလီၤလီၤဝဲလၢထံကျိနံၤနီၤ အိၣ်ဒီးကပ့ၤသ့ၣ်တဖၣ်န့ၣ်တဝဲ. လိာ်တဒွံတၢ်တဖျၢၣ်ဖိနၤဧၢ, ကလီၤလီၤဝဲဃဲဃဲဃဲနၤ. ပှၤတဘျီန့ၣ်နီၤ မိၤဆိဖးဒိၣ်တပိၢ်ဖီန့ၣ်နီၤ ဧၢ, ပျးစုပျးခီၣ်နီၤ ဒ်သိးအဖိခွါနၢ်ကပၢၢ်အဂီၢ်န့ၣ်. တဘျီန့ၣ်နီၤ မၢတၢ်လၢအဖိခွါခးဒီးတပိၢ်လၢ်ဒံးနၤဧၢ, ပၢ်မၢခးလီၤန့ၣ်တဝဲ. လဲၤသုးဘူးသးယံၤထီၣ်ဒီး ပကတဲမးနီၤ တၢ်လီၢ်တၢ်ကျဲတဘိးတယံၤလီၤန့ၣ်တဝဲ. တရံးတၢ်လၢပကတဲမးနၤ သ့ၣ်ချၢဒီးယ့ၢ်လီၤ, ဘၣ်မနုၤဃိလဲၣ်နီၤ ဖိသၣ်နာ်က့သ့ၣ်နၤ ပိာ်ညီနုၢ်အပၢ်ခံလီၤနၢ်ပၢၢ်ဝဲလီၤ, ဘၣ်ဃးလၢမိၤဆိတၢ်ဖံးတၢ်မၤန့ၣ်တဝဲ. တဘျီန့ၣ်နီၤ ဖဲထိးမံၤဒုနၤ နၢဘၣ်ပှၤကညီကၠိဆၢကတီၢ်န့ၣ်တဝဲ. ဂဲၤထၢၣ်ဝဲကယီကယီကယီနၤ ဖဲကၠီၣ်ထံသးနၤ, နၢ်ပၢ်ထံးဒီးနၢ်ပၢ်ထံးန့ၣ်နီၤ. အပှၤတၢ်ခါအံၤဒုး တမ့ၢ်လိၤချံမုၢ် ဘၣ်လၢပှၤသၣ်ဒုးကဲထီၣ်ဝဲလဲၣ်. ပှၤတဘျီန့ၣ်နီၤ ပျးစုပျးခီၣ်နၤဧၢ ဒိတကျီၤလီၤဝဲဘျါအံၤတဝဲ. ခဲန့ၣ်တပိၢ်ဖီန့ၣ်နီၤ သ့ၣ်ညါဝဲလံ အဖိခွါတပိၢ်လၢ်န့ၣ် ဘၣ်ဒီးတံၢ်လီၤဘၣ်ဝဲပကတဲမးနီၤ လိၤချံဘၣ် ဘၣ်လၢပကတဲမး အဝဲတရံးဖိဒ်န့ၣ်တဝဲ တဘျီန့ၣ် ပညိၣ်ဝဲတီတီဖဲနၢ်ပာ်ထံးဒီးနၢ်ပာ်ထံးန့ၣ် နၢ်ပာ်အိၣ်ထီၣ်လံနၤဧၢ တဘျီန့ၣ်ဝဲ ဝံလီၤမးဖဲန့ၣ် ပြူၤလီၤနၤ ပှၤ လူၤတၢ်ဒွံနၤဧၢ ကိးမးခြိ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 နၤ တဖျၢၣ်ဖိနီၤ ထီၣ်မံဒုနၤဧၢ ခီၣ်တဲာ်တဲာ်တဝဲ ထိၣ်ပှၤထီၣ်မ့ၢ်ခံဖၠၣ်သၢဖၠၣ်နၤဧၢ တဘျီန့ၣ်နီၤ အိၣ်မးဘှ့ၣ်ယုၢ်တဝဲ ပှၤဖိခွါဧၢ က့ၤထီၣ်လံဖါတဲ ဒီးယလီၤခီလီၤတၢ်န့ၣ် အပှၤပၢ်ဧၢ သံလီၤဘၣ်လၢတရံးဖိနၤဧၢ တမ့ၢ်လိၤချံဘၣ် ကဲကဲကဲ မ့မ့ၢ်ဒ်ဒီးမၤတဘၣ်ဘၣ်နီၤ တဘျီန့ၣ်နီၤ တံၤလီၤက့ၤဝဲနၤ ဘျးအံၤဘျးဘီလီၤန့ၣ် တဲလိာ်သးဒီးဖိခွါဘၣ်နၢ်ဘၣ်နၢ်နီၤ ဖိခွါန့ၣ်တံၤလီၤကျိမတၤဝံၤလီၤန့ၣ် လဲၤဝဲဘူးထီၣ် ဘူးထီၣ်ဘူးထီၣ်နီၤ ကွၢ်လီၤန့ၣ်တဝဲ ပြံဒုဘၣ် ပှၤအဝဲဒုး တၢ်တဒုဒုး ခံဂၤဒုး ဘၣ်တတွံၢ်နၤဧၢ ဖိခွါတဝဲ တဲလိာ်သးဘၣ်နၢ်ဘၣ်နၢ်နီၤ တွံၢ်ဃီၤဝဲနၤဧၢ ထီၣ်မံဒုန့ၣ်ဒီး ဒီဖိပၢ်က့ၤနၤ ဘၣ်တတွံၢ်လီၤတဝဲ တွံၢ်မးထီၣ်မံဒုန့ၣ် ရိၤ ရိၤနၤ ဖျဲဝဲနၤဧၢ တုၤဒၣ်ဖဲပကတဲမးနီၤ ထံကျိနံၤလီၤန့ၣ်တဝဲ သဲဃၢၤကၠီဝဲမိၢ်မိၢ်နီၢ်နီၢ်နီၤ တဘျီန့ၣ်ဖိခွါကဲ အဝဲန့ၣ် နညၣ်ဘီၣ်န့ၣ်မ့ၢ်နီၤ ဖိခွါနီၤ နဂံၢ်နဘါဒုးတပှဲၤဒံးဘၣ် ပကကိးကါလီၤပြံကဒံဖိ တက့ဖိတက့ဖိနီၤ သနာ်က့တမ့ၢ်လၢပြံကဒံနီၤယဲဘၣ် အဝဲပကဃိက့ၤလၢတက့ဖိတက့ဖိဒ်န့ၣ်လီၤမ့ၢ်နီၤ ဘၣ်ဃးလၢဒီဒုဒုတညီဘၣ် ဖိခွါ ပဟဲဒၣ်အံၤဒီး အိၣ်ဒၣ်နၤန့ၣ်ဟဲလီၤတဝဲ တဘျီန့ၣ်နီၤ ဒီဖိပၢ်က့ၤနၤ ဃုန့ၢ်ဝဲသ့ၣ်မုၢ်ဃိဝါနၤဧၢ တဘျီန့ၣ်နီၤ သ့ၣ်မုၢ်ဃိဝါန့ၣ်နၤ ဒ်သိးဃိဝဲထီၣ်တဒုန့ၣ်နီၤ ဒ်သိးကယၢဝဲအဂီၢ်န့ၣ်တဝဲ စၢၤပူၣ်လီၤနၤ ဖးဒိၣ်ဖိတပူၣ်ညါနၤဧၢတဝဲ တဘျီန့ၣ်ဒီဖိပၢ်က့ၤနီၤ ကိးလီၤကါလီၤလံနီၤ ပာ်ဝဲအညၣ်နၤဧၢ တက့တက့က့နီၤ တဘျီန့ၣ်နီၤ ဃိလံနၤ မၤကဲထီၣ်မ့ၣ်အူနၤဧၢတဝဲ ဒီးဃိပၠးကွၢ်ပၠး ဒီးဃိပၠးကွၢ်ပၠးနၤဧၢတဝဲ ပှၢ်မ့ၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ်တဲဘၣ်ဘၣ်ဧၢ န့ၢ်ဒၣ်လၢမုၢ်ဃ့ၢ်လီၤတပၤလံနီၤ အပှၤပၢ်ဧၢ ဃိထီၣ်မဲာ်ညါဒီးအိၣ်တ့ၢ်တဘျုးက့ၤန့ၣ်နၤ ကွၢ်ဒ်မုၢ်ဖိလါဖိတဘၣ်ဒီး ဘၣ်ထီၣ်ကယီလံနၤဧၢ ဘၣ်ကိၢ်ဘၣ်ဂီၤတဂ့ၤ ပကသၣ်ဃံဝဲတၢ်ညၣ်မ့ၢ်နီၤ သနာ်က့န့ၣ် ပကမံလၢဒဲဖိကၠီမ့ၢ်နီၤ ပက့ၤသၣ်ဃံတၢ်ညၣ်န့ၣ် ဘူးထီၣ်လၢပမံဝဲသ့ၣ်တခိၣ်န့ၣ်ဖိခွါ တနၤညါအံၤန့ၣ်နီၤ တၢ်အဆၢန့ၣ်တကသ့ၣ်ညါဘၣ်လီၤဖိခွါ ဘၣ်ကိၢ်ဘၣ်ဂီၤတဂ့ၤ တဘျီန့ၣ်နီၤ တုၤလၢပကတဲမးနၤ ဃိဝဲကွၢ်ဝဲနီၤ ထီၣ်မဲာ်ညါက့ၤခီသ့ၣ်တဖၣ်မတၤဝံၤလီၤန့ၣ်တဝဲ ထံၣ်ထီၣ်န့ၢ်ဝဲန့ၣ်ဃးဘျၢနၤဧၢတဝဲ ခဲန့ၣ်နီၤ ဝံထီၣ်က့ၤဝဲနၤ ထီၣ်ညၣ်နီၤ ဒီဖိပၢ်က့ၤန့ၣ် ဂၤဃးဂၤဃးလီၤန့ၣ် က့ၤဝဲဒၣ်လၢဒဲဖိကၠီသ့ၣ်ခိၣ်န့ၣ်တဝဲ တဘျီန့ၣ်နီၤ ဃုန့ၢ်ဝဲသ့ၣ်မုၢ်န့ၣ်တဖျၢၣ်ဒီးနီၤ ခဲန့ၣ် ထံၣ်ထီၣ်ဝဲဃ့လီၤန့ၣ် မုၢ်ဖိလါဖိန့ၣ် လီၤနုာ်ဝဲလၢကစၢၢ်ချၢနီၤ မုၢ်လီၤယၢၤဘီဘီလီၤတဝဲ ပှၢ်ကိးပြံလီၤဝဲတက့ၢ်တက့ၢ်လီၤနီၤ သၣ်ဃံဝဲလၢဃ့ခိၣ်န့ၣ်ဃဲဃဲဃဲနၤ ကဲဖိခွါဧၢ အဝဲဒုန့ၣ် ပကအီၣ်ဝဲမ့ၤဆွ့မ့ၤဆီတ့ၢ်သ့ၣ်တဖၣ်အံၤလီၤ အဝဲပကကအီၣ်ထီၣ်ညါလီၤန့ၣ် ပကထီၣ်မံလၢသ့ၣ်ခံလီၤဒီး တဘျီန့ၣ်နီၤ ခဲန့ၣ် ဒီဖိပၢ်က့ၤန့ၣ် ကအီၣ်ဝဲဒၣ်ထီၣ်မဲာ်ညါနၤ အီၣ်ဝဲမ့ၤဆွ့မ့ၤဆီ တဘျီန့ၣ်နၤ ပှၢ်မိၤဆိဖးဒိၣ်နီၤ တပိၢ်ဖီန့ၣ် တဲထီၣ်ဖိခွါကဲ အဝဲထီၣ်ဒဲဖိကၠီဘၣ်လံမ့ၢ်နီၤ အပှၢ်ပၢ်ဧၢ ထံတအိၣ်ဘၣ်နၤဧၢ အ့ၣ်ဟ့ၣ်မံလီၤက့ၤနၤဧၢ ဖိခွါတဝဲ ကျီန့ၢ်ဘၣ်ဒီးဝၣ်မိၢ်ဝၣ်မီသ့ၣ်နီၤ ဟးဖှံနၢ်စံၣ်နၢ်စိၤထီၣ်တဂ့ၤ တၢ်လီၢ်တၢ်ကျဲဒီးနၤ ဒုးအီၣ်ဝဲတၢ်ဖိတၢ်လံၤလံတဝဲ တဘျီန့ၣ်နီၤ ဒီဖိပၢ်က့ၤနၤ ဒၢန့ၢ်ထံဒၢနီၤန့ၣ် ထီၣ်က့ၤဝဲလၢဒဲဖိကၠီပူၤလီၤတဝဲ ဃၣ်ပကတဲမးနီၤ ဒ်သိးပကတဲမးနၤ သၣ်ဃံဝဲတၢ်ညၣ်န့ၣ်နၤ ကွၢ်လီၤစိဝဲနၤ အိၣ်လၢသ့ၣ်ခံန့ၣ်နၤ မၤသးဒ်သိးနီၤ ကဲဝဲနၤဧၢ ကဘၢကဘၢကဘၢနီၤ ဒ်သိးတနၢအုၣ်ဘၣ်အဂီၢ်န့ၣ်တဝဲ တဘျီန့ၣ်နီၤ ဒီဖိပၢ်က့ၤန့ၣ် ကနၣ်ထံတၢ်ယၢ်ခီ ယၢ်ခီ ယၢ်ခီနၤ ပှၤမၤသးမုၢ်နၤယီၤထီၣ်ဒ်န့ၣ်လီၤန့ၣ် တပိၢ်လၢ်န့ၣ်နၤ ပှၤမၤသးဖိဒံဖိသၣ်လီၤတၢ်ပျံၤတၢ်ဖုးအိၣ်ဒီးယဲမ့ၢ်နီၤ မၤသးကွၢ်ခိၣ်ကွၢ်ဃၢၤမ့ၢ်ဂ့ၤ ကွၢ်ကပိာ်ကပၤမ့ၢ်ဂ့ၤ ကွၢ်လီၤဝဲဖဲပကတဲမးနီၤ ကၢ်လီၤဝဲထီၣ်ညၣ်နာ်က့န့ၣ် မၤသးဒ်သိးဖိသၣ်မ့ၢ်နီၤ မဲာ်အနါဒုးမၤသးပျံၤတၢ်ကယီယီနၤဧၢ အပၢ်န့ၣ်ထူအီၣ်ဝဲမိၢ်ထူဖျၢၣ်ဃဲ ဃဲဃဲနီၤ ဃၣ်ဝဲယၢ်ခီ ယၢ်ခီ ယၢ်ခီလီၤန့ၣ် ထူအီၣ်ဝဲနီၤလၢကိာ်ပူၤန့ၣ် ဒွဲၣ်က့ၤထီၣ်ဝဲဃဲ ဃဲဃဲ ကဲ ဖိခွါဧၢ ပၢ်ကွၢ်နၤဒုးလီၤဂာ်မးတပျံၤတၢ်လဲၣ်ဘၣ်တဲ အပှၤပၢ်ပျံၤဝဲယၤနၤ မနၤကမံမီၢ်တၢ်ခါလီၤတူၢ်လီၤဆီရၤမး အတဘၣ်နီတမံၤဘၣ် ဖိခွါပၢ်တဲ အဝဲတနၤညါန့ၣ် ကသ့ၣ်ညါဘၣ်တၢ်အဆၢလီၤမ့ၢ်နီၤ တဘျီန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်နၤ မၤသးဘူးထီၣ်လၢပှၤဘီမုၢ်တဘၣ်ဒံးဘၣ်နီၤ တီၢ်လီၤဒီးကသါကြီကြီန့ၣ်လီၤတဝဲ ပှၢ်တဘျီန့ၣ်နီၤ ပှဲၤနၣ်ရံၣ်ပှဲၤနၣ်ဖီလဲၣ်တဲတဘၣ်ဘၣ်နၤဧၢ မံမီၢ်တၢ်န့ၣ်လၢမုၢ်ဝါထီၣ်တပၤတဝဲ ဒီဖိပၢ်က့ၤနၤ မံမီၢ်တၢ်ဒ်သိးလီၤတဝဲ ဖုသးပှၢ်န့ၣ်ဟဲလီၤလံ တဘျီန့ၣ်နီၤ တပၤကဲထီၣ်သးဂုၢ်လီၤဘၣ်တဝဲ ဖုလံၤ ဖုလံၤ, အါ ပှၤသုစုလီၢ်အံၤ နၢမူနၢဃ့ဘၣ်ဖုရၤမး ဖုလံၤ, ဖုအီၣ်ဝဲနီၣ်တက့ခံက့မိၢ်နီၤ မ့ၢ်သုအဲၣ်ယၤဒီး လၢတၢ်မံမီၢ်ပူၤန့ၣ်နီၤ မိၤဆိဖးဒိၣ်ပကတဲမးနီၤ တပိၢ်ဖီဒီးတပိၢ်လၢ်န့ၣ်တဲဝဲ, ကွၢ်လီၤကၠိန့ၣ်နၤတပံဒံဒီးယဲၢ်ဘၣ်တဲဝဲ, အါ ပှၤဖုတဲဝဲ နအီၣ်ဝဲမး, ဘၣ်သ့ၣ်သ့ၣ်ဒီးမ့ၢ်နအီၣ်ဝံၤဧါဒီးတဲတဘၣ်ဒီးယဲၢ်ဘၣ်နၤ, ဝံၤလီၤဝံၤလီၤဖုလံၤ, သုစုလီၢ်အံၤနၤ တက့လၢဝံၤလီၤဖုလံၤတဲဝဲ, တဘျီန့ၣ်နီၤ ထုးအီၣ်ဝဲတက့နၤဧၢ, အီၣ်ဝဲတၢ်ဒ်သိးပှၤကညီမုၢ်ဆ့ၣ်မုၢ်လီၤတဲဝဲ, အီၣ်အီၣ်အီၣ်နၤ ပှၤမၤသးတက့ဖးဒိၣ်ပူၤညါတဲဝဲ ဟုဘၣ်ကးညီက့ၤ, ကဲဖုလံၤဧၢ ဖုကတဲသုတီတီနီၤ ခဲမုၢ်ဆ့ၣ်န့ၣ်နီၤ လဲၤထီၣ်လိၤလီၤ ဖဲသးပကတဲမးနီၤ, ထံၣ်ဝဲဂုၢ် ပကတဲမးနီၤ ဂုၢ်ဖးဒိၣ်တဘိန့ၣ် အလီၢ်န့ၣ်နီၤ, ပိာ်ထီၣ်ဘျီန့ၣ် နသုကထံၣ်ဝဲတၢ်ပူၤဖဲန့ၣ်ဆူ, သုမ့ၢ်ထံၣ်တၢ်ပူၤဖဲန့ၣ်ဆူလီၤန့ၣ်နီၤ တ့ထီၣ်ဒ်သိးတၢ်လုၢ်လီၢ်ဖျၢၣ်ဖဲန့ၣ်, သုအီၣ်တၢ်အီတၢ်မ့ၢ်ဂ့ၤ, သုမၤတၢ်တမံၤတမံၤဂ့ၤန့ၣ် လဲၤပာ်ထီၣ်န့ၢ်ဖုဖဲန့ၣ်အီၤ, ဖုအိၣ်ဒီးဖိဖဲ အိၣ်ဒီးဖိဒီးလံၤဖဲလီၤ. ဘၣ်ဃးလၢတၢ်လီၢ်တၢ်ကျဲတက့ၢ်အံၤ ဖုအးဒီးသုစုလီၢ်, ဖုစုလီၢ်ခီၣ်ခိၣ်မးနီၤ အးဒီးသုခဲလၢာ်လံ, ကွၢ်လၢသုကမၤ ကွၢ်လၢသုကအိၣ်ဒံး, သနာ်က့န့ၣ် နသုကဲသူၣ်ထီၣ်ဒဲဖိ သူၣ်ထီၣ်ဟံၣ်ဖိဃီဖိနီၤ တၢ်အိၣ်တၢ်ဆိးလီၢ်မ့ၢ်ဂ့ၤ ဖုတူၢ်လိာ်သုလီၤမးနီၤ. သနာ်က့ဘၣ်ဃးလၢဖုအိၣ်ဝဲတၢ်လီၢ်တၢ်ကျဲဖဲသုတ့ထီၣ်ဒ်သိးဒဲဖိကၠီၣ်နီၤ တၢ်လုၢ်လီၢ်န့ၣ်, နာ်က့သ့ၣ်ဖုလံၤဧၢ လဲၤမၤစိးတဂ့ၤမးနီၤ. ပှၤလ့ၣ်လိၤလ့ၣ်ထီၣ်မ့ၢ်ဂ့ၤ ပှၤကညီလၢတၢ်လီၢ်အံၤမ့ၢ်ဂ့ၤ, တၢ်လီၢ်တၢ်ကျဲဒီးန့ၣ် မၢမၤဘူးတဂ့ၤဖုလံၤ, အဝဲန့ၣ်နီၤ တၢ်လီၢ်တၢ်ကျဲတီၤန့ၣ်မၤနီၣ်ဃာ်မးနီၤ. တဘျီန့ၣ်နီၤ ပှၤဖုသးပှၢ်နၤ ထိၣ်လီၤခိၣ်နီၤ က့ၤပၠးခီခီ ကွံပၠးဒီးကလံၤခီခီနၤဧၢတဲဝဲ. တဘျီန့ၣ်နီၤ ခဲန့ၣ်နၤ က့ၤဝဲဒၣ် ခီၣ်လီၢ်သီၣ်ကဒၢကဒၢကဒၢနီၤ လီၤမၢ်ဝဲန့ၣ်လီၤတဲဝဲ. မိၤဆိဖးဒိၣ်တပိၢ်ဖီန့ၣ်နီၤ ပှၤမၤသးဂီၤခီတၢ်ချံၣ်နၤဧၢ ဒူကူဒီးထဲကူတဘ့ၣ်တဲဝဲ. ပှၤမၤသးနၢ်ဟူထီၣ်လၢလံာ်ဖိဃဲဖိကိးလီၤနၤဧၢ, အဝဲဒၣ်မုၢ်ဝါထီၣ်လံဘၣ်ဒီး နီၣ်ထီၣ်သးနၤဧၢ, ကွၢ်လီၤဝဲနီၤ လီၤဆီလီၤယ့တဲဝဲ. ထီၣ်ညၣ်မနၤကမံမီၢ်ဖုသးပှၢ်အီၣ်တက့ၢ်န့ၣ်တဲဝဲ တၢ်တအိၣ်လၢၤဘၣ်နၤဧၢ, ဘၣ်မနုၤဃိလဲၣ်ဒီးမၤနီၣ်ဝဲနၤဧၢ, မၤသးတၢ်ညၣ်တက့ၢ်န့ၣ် အခီၣ်ခံဒုညၣ်တဲဝဲ. တဘျီန့ၣ်ကိးဂဲၤထၢၣ်ဝဲဖိခွါဒီးယ့လီၤနၤဧၢ, ဖိခွါ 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 တပိၢ်လၢ် တပိၢ်လၢ် ဂဲၤထၢၣ်ဂဲၤထၢၣ်ဘၣ်ဒဲးဂဲၤထၢၣ်, ပှၢ်တဘျီန့ၣ် တပိၢ်လၢ်န့ၣ်ဂဲၤထၢၣ်ဒီးယ့လီၤတဲဝဲ. အပှၤပၢ်မံမီၢ်တဂၤဒီးမုာ်စ့ၢ်ဖိနၤဧၢ, တဲပျဲကွၢ်ပၢ်တဘျီဖိနၤ နမံမီၢ်ဒ်လဲၣ်. အပှၤပၢ်ဧၢ, မံမီၢ်ပနၢ်ကဖုသးပှၢ်တဂၤနၤဧၢ, တူၢ်လိာ်ဘၣ်ဖဲတၢ်လီၢ်တၢ်ကျဲလံ, သနာ်က့အီၣ်ဝဲဒၣ်ထီၣ်ညၣ်တက့ၢ်ဘၣ်တဲဝဲ. အပျီတံၢ်လံ, ဖိခွါအဝဲဒုးတၢ်လီၢ်တၢ်ကျဲတက့ၢ်ဒုးဘၣ်သူၣ်ထီၣ်ဝဲတၢ်အိၣ်တၢ်ဆိးအလီၢ်လီၤမးနီၤ, ခံမံၤမံၤနီၤန့ၣ် ဒ်သိးတၢ်ပူၤတဆူန့ၣ် ပကလဲၤကွၢ်ကွၢ်တဘျီဖိ ပှၢ်တဘျီန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်နၤ မၤသးတပိၢ်လၢ်ဒုးပျံၤတၢ်ကယီကယီဒီးယ့လီၤတဲဝဲ. ဝံၤဒီးထၢၣ်ဖိမိၢ်ဒီးလံ, ဒီဖိဘၣ်က့ၤနီၤ ပကတဲမးနီၤ ကနၣ်ဃုာ်ဝဲ ပကတဲမးနီၤ တၢ်ညၣ်ဒံးဘၣ်တဲဝဲ, စံၣ်လီၤတုၤဝဲသ့ၣ်ခီၣ်ထံးလီၤန့ၣ် ထိၣ်လီၤကိၢ်လၢတၢ်ပူၤဆူန့ၣ်ဖျီတဲဝဲ. တဘျီန့ၣ်နီၤ ဖျီ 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 ဖျီနၤဧၢ, ဒ်သိးတၢ်မံမီၢ်န့ၣ်နီၤ ဖုသးပှၢ်တဲပျဲအီၤန့ၣ်တဲဝဲ. လဲၤဝဲလိၤလိၤလီၤန့ၣ်နီၤ ပှၤမၤသးအိၣ်ဒီးပကတဲမးနီၤ တၢ်လိၣ်ဘံလီၤတၢ်ကပၤဒ်န့ၣ်တဲဝဲ. ပှၤကျိတဘိတၢ်ဧၢ ဖးလဲၢ်ဖိညါတဲဝဲ အပူၤတဆူဖဲတဲဝဲ. ကွၢ်ကၠိဝဲလၢအယံၤန့ၣ်နၤဧၢ တဲဝဲနီၤ တၢ်ပူၤဆူမးပျီဒုးဒီး ကဘၣ်မ့ၢ်တၢ်ပူၤတဆူလီၤဒီး တဘျီန့ၣ် မိၤဆိဖးဒိၣ်တပိၢ်ဖီန့ၣ်နီၤ ဒီးဖိခွါကဲန့ၣ် ကဲဖိခွါဧၢ ပျံၤတဂ့ၤနီၤ ပကလဲၤတ့ထီၣ်န့ၢ်ဝဲတၢ်လုၢ်လီၢ်ဖဲဖျၢၣ်တဲဝဲ. တ့ထီၣ်န့ၢ်ဝဲတၢ်လုၢ်လီၢ်နီၤ ထူဖးသၣ်ကမဲာ်ဝဲ ထူထီၣ်ဒီးမိၤထူဖျၢၣ်နၤဧၢ ပာ်လီၤဖဲန့ၣ်ဃဲတဲဝဲ. တဲထီၣ်ဒ်လဲၣ်နီၤ ကဲဖုဖးဒိၣ်ဧၢ တၢ်ဘျုးတၢ်ဖှိၣ်လီၤနီၤ လၢတူၢ်လိာ်ခီဆၢပှၤတၢ်လီၢ်တၢ်ကျဲတက့ၢ်အံၤ, သနာ်က့ဒီးသူၣ်ခုသးခုဒီးယံၤမးနီၤ. အဝဲဒ်သိးနတၢ်မံမီၢ်ပူၤ နမၢလီၤပိာ်ထွဲဘၣ်န့ၣ် ပကမၤတုၤလီၤတီၤလီၤလီၤ ဖုဖးဒိၣ်ဧၢ, ပကဲသူၣ်အိၣ်ဆိးတၢ်လီၢ်တၢ်ကျဲဖဲမးနီၤ. တဘျီန့ၣ် တဲထီၣ်က့ၤဝဲဖိခွါန့ၣ်နၤ ကဲဖိခွါ ပကဖျိးလီၤ, ဝံၤဒီးထီၣ်မံညါလီၤ က့ၤဒီးတဝီပူၤလီၤတဲဝဲ. ဒီးဖိပၢ်ကဲနီၤ တဲလိာ်သးဘၣ်နၢ်ဘၣ်နၢ်နၤဧၢ, က့ၤသုးဘူးသးလၢပကတဲမးနီၤ ထီၣ်မံညါလီၤဒီးတဲဝဲ. တဘျီန့ၣ် ဆူလီၤက့ၤဝဲနီၤ ထီၣ်မံညါသ့ၣ်တဖၣ်ဖဲဃာ်ပူၤန့ၣ်နၤဧၢ, တလိၣ်ဝံၤတလိၣ် တလိၣ်ဝံၤတလိၣ်နၤ, တုၤလၢထီၣ်မံညါသ့ၣ်တဖၣ်မတၤဝံၤလၢာ်လီၤန့ၣ်, တဘျီန့ၣ်နီၤ ဝံၤထီၣ်ဝဲထီၣ်မံညါလီၤန့ၣ် က့ၤလီၤက့ၤဝဲလၢတဝီပူၤန့ၣ်လီၤ. တဘျီန့ၣ်နီၤ က့ၤအိၣ်ဘှံး က့ၤအိၣ်ဘှံးနီၤ မူသးအီၣ်တၢ်ဖံးတၢ်ညၣ်နၤဧၢ အီၣ်ဖဲဃာ်ပူၤလီၤတဲဝဲ. ဘူးထီၣ်လၢမုၢ်လီၤယၢၤဘီ ဘီဘီလီၤနီၤ ကွၢ်ကၠိဝဲလၢအယံၤတဲဝဲ. တဝီသးပှၢ်ပာ်ထီၣ်ယံၤ, မိၤဆိတပိၢ်ဖီအမါဒီးပာ်ထီၣ်ယံၤတဲဝဲ, ဖါတံၢ်တကျဲဒီးပာ်ထီၣ်ယံၤတဲဝဲ. ဟးမၤတူကျဲ တူကျဲနီၤ အိၣ်မးလွံၢ်ဂၤယဲၢ်ဂၤလီၤယံၤတဲဝဲ. ခဲန့ၣ်ဘျီန့ၣ်နၤ ပှၤတပိၢ်လၢ်န့ၣ်တဲဝဲ အပှၤ မိၢ်လဲၣ်နီၤ ပၢ်နကွၢ်ဒ်န့ၣ် တၢ်မဲာ်ညါ တၢ်တဂၤလီၤဂာ်တဝီသးပှၢ်လဲၣ်, တဝီသးပှၢ်ဖိခွါ, န့ၣ်န့ၣ် နမိၢ်ပၢ်ယမ့ၢ်ယၤနကွၢ်ဒံး, အီၣ်ပှၤမိၢ်ပၢ် မိၢ်ပၢ်ပၢ်တဲဝဲ, ပှၢ်တဘျီန့ၣ်နီၤ ဝံထီၣ်ဝဲထီၣ်ညၣ်နၤဧၢ ဒီးတၢ်ဃၢပယၤနီၤ, မၤချ့ထီၣ်ဝဲခီၣ်တစဲးဘျီန့ၣ်တဲဝဲ, ပှၢ်တဝီသးပှၢ်ဒီးပတုာ်မၤကရူၢ် ဒီးဘျီဒိၣ် ဆိကမိၣ်သးဒီးလီၤမၢ်ညီတသီဒီးခံသီနၤဧၢ, အံၤလ့ၣ်သးဒိၣ်မုၢ်ပှၢ်ဘၣ်ကိၢ်ဘၣ်ဂီၤဒၣ်နၤဧၢ, ဟဲထီၣ်ဃုဝဲနၤအံၤ, ပှၤတၢ်လီၢ်တၢ်ကျဲဒီးလ့ၣ်လိၤလ့ၣ်ထီၣ်တမုာ်ဘၣ်ဒီး ဘၣ်ဟဲနၤဒိၣ်ဖုဖျီၣ်တၢ်အံၤ ကဲထီၣ်သးမံၤမံၤဒီး, ကဲထီၣ်သးဒီမံၤဝဲလဲၣ် ဒိၣ်ဖု, မ့ၢ်ကဲထီၣ်သးမံၤမံၤဒုး, ပကုပူၤပဃးပူၤဒုးနကွၢ်မးနီၤ တၢ်ဖံးတၢ်ညၣ်ဘၣ်ဃးလၢထိးမဲာ်ညါသ့ၣ်တဖၣ်ကအိၣ်ဝဲလဲၣ်, အပှၤမံလီၤက့ၤ, ကဲကဲကဲ မ့မ့ၢ်ဒ်န့ၣ်နီၤ အိၣ်ဘှံးအိၣ်ဘှံးနၤ, ပှၢ်တဘျီန့ၣ်နီၤ မိၤဆိဖးဒိၣ်တပိၢ်ဖီအမါန့ၣ်နၤ ထိလီၤကိၢ်လၢအဖိခွါအိၣ်န့ၣ်နၤဧၢ အံၤ ဖိခွါတပိၢ်လၢ်ဧၢ, မိၢ်မံတန့ၢ်အီၣ်တဝံၣ်ဘၣ်န့ၣ်တဘျုးသီလံနၤဧၢ, ဒီးပလီၢ်ပှၤဖုပှၢ်, ဆိကမိၣ်သးဒီးကလီၤမၢ်ညီတနၤ လီၤမၢ်ခံနၤနၤဧၢ, ခဲန့ၣ်ဒီးသးတဲထီၣ်ဝဲတဝီသးပှၢ်န့ၣ် တဝီသးပှၢ်ဧၢ တိစၢၤမၤစၢၤတဘျီဖိ, အဝဲဒုးတဝီဖျၢၣ်ပူၤသးသ့ၣ်ညါဝဲညီနီတဂၤဘၣ်, အဝဲသ့ၣ်ညါဒီးနၤတဂၤဒီးယ့ၢ်လီၤနီၤ, သ့ၣ်ညါသ့ၣ်ခီသးသီဒီးယ့ၢ်လီၤ တိစၢၤမၤစၢၤတဘျီဖိ, မ့ၢ်ဒိၣ်ဖုပှၢ်ဒီးဖိခွါခံဂၤအံၤ မ့ၢ်ကဲထီၣ်သးမံၤမံၤဒီး ဘၣ်ကိၢ်ဘၣ်ဂီၤဒီးက့ၤ တဘျီန့ၣ်နီၤ မိၤဆိဖးဒိၣ်တပိၢ်ဖီန့ၣ် ဘၢၣ်လီၤထၢၣ်နၤ ထူအီၣ်မီၤထူလီၤန့ၣ်နီၤ အဝဲမ့ၢ်ခံဖၢသၢဖၢနၤ အနံၤထီၣ်ကမူကမူမူနီၤ, ကဲ ပှၤမုၣ်ပှၢ်ဧၢ ဘၣ်ကိၢ်ဘၣ်ဂီၤတဂ့ၤ တၢ်လီၢ်တၢ်ကျဲဒီးန့ၣ် ကဲထီၣ်ပတၢ်လီၢ်တၢ်ကျဲလံ တဝီသးပှၢ်ဧၢ, အဝဲထံၣ်ဒီးမိၢ်လံၤမိၢ်ပှၢ်မူနီၢ်လီၤ တူၢ်လိာ်ဃီကၢဝဲမိၢ်မူနီၢ်နီၢ်လီၤ, တၢ်သ့ၣ်တဖၣ်အံၤ နကဘၣ်သ့ၣ်ညါအိၣ်ဒီးအနံၤမးနီၤ တဝီသးပှၢ် အနံၤနမ့ၢ်တသ့ၣ်ညါဒုးတညီဘၣ် ဂဲၤဖးဒိၣ်နၤ တၢ်သ့ၣ်တဖၣ်အံၤ ဝံၤတဝီသးပှၢ်န့ၣ် ယုၢ်လီၤမၤထူၣ်ဝဲထံကြီကျါနၤ, အပှၤဒိၣ်ဖုကလိညါဒီး ကဲကိးလၢခံဂဲၤဘၣ်ဖုနၤ, ဘၣ်နီတမံၤဘၣ် ဘၣ်နီတမံၤဘၣ် ဘၣ်ကိၢ်ဘၣ်ဂီၤတဂ့ၤ, ကဲ မ့မ့ၢ်ဒ်န့ၣ် က့ၤလီၤတဲကျၢၤဘၣ်ပှၤဒူဖိတဝီဖိန့ၣ်နီၤ ကလဲၤထီၣ်အိၣ်ဒီးသးတဂၤယၤဒီး, အပှၤတဝီသးပှၢ်တဲထီၣ်ဝဲဘၣ်ဒီးပှၤဒူဖိတဝီဒုး လဲၤထီၣ်အိၣ်ဘူၣ်နီတဂၤဘၣ်, သနာ်က့ဒီးလၢနဟံၣ်ဖိဃီဖိတကဆိးအံၤ လဲၤထီၣ်အိၣ်ဆိဘၣ်စၢၤ တဝီသးပှၢ်, နတဝီသးပှၢ်ပလဲၤဒီးအဝဲ အဝဲဒိၣ်ဖုတဝဲ နာ်က့သ့ၣ်န့ၣ် လၢခါဆူညါနီၤ ကနၣ်ဝဲတၢ်လီၤတူၢ်လီၤဆီမ့ၢ်တအိၣ်ဘၣ် ကျဲမုၢ်ကျဲဘိမ့ၢ်လီၤပျီဒုး, ဘၣ်သ့ၣ်သ့ၣ်ပှၤဒူဖိတဝီဖိနီၤ ကလဲၤထီၣ်အိၣ်ဖဲဒုး တနီၤတၢ်အီၣ်မးနီၤ, တဲလိာ်သးဘၣ်နၢ်ဘၣ်နၢ်နီၤ တဘျီန့ၣ်နီၤ က့ၤလီၤက့ၤဝဲလၢတဝီပူၤန့ၣ်လီၤ တဲဝဲ, က့ၤလီၤတုၤဝဲလၢတဝီပူၤန့ၣ်နီၤ ပှၤတဘျီန့ၣ်နၤ လူၤနီၣ်ဝဲထီၣ်မဲာ်ညါလံ တဲဝဲ တဂၤတလိၣ်ခံလိၣ် တဂၤတလိၣ်ခံလိၣ်နီၤ ပှၤမၤသးတဝီပှၢ်လၢ်ကျါဒ်န့ၣ်နၤ တၢ်ဖံးတၢ်ညၣ်နီၤနီၤအီၣ်လိာ်သးဒီးယၢၤထီၣ်ယ့ၢ်တဲဝဲ, တဘျီန့ၣ်နီၤ ပာ်အီၣ်က့ၤဝဲနီၤ အဂီၢ်တသီခံသီဂီၢ်နီၤ ပာ်လိာ်သးဒုး ကလဲၤထီၣ်ဝဲဒၣ်လၢပကတဲမးနီၤ တၢ်လီၢ်တၢ်ကျဲဝဲန့ၣ်လီၤ. ခဲန့ၣ်တီၢ်ပြါသးလီၤန့ၣ်နီၤ ပှၤမိၤဆိဖးဒိၣ်တပိၢ်ဖီန့ၣ်နီၤ ဖီကသူဘၣ်ဒီးစုလီၢ်ဝံၤဒီးယ့ၢ်တဲဝဲ, ခဲန့ၣ်ကွၢ်ဃီၤဝဲဒိၣ်ဖုကပဲာ်န့ၣ်, ကဲဒိၣ်ဖုဧၢ, တနၤညါဒီးဟဲအီၣ်မ့ၤတယၤအီၤ အဲၣ်ဒိးတဲပျးနၤတၢ် ပကတဲမးနီၤ တၢ်တဲအိၣ်တခါမးနီၤ, အၢယၤအၢယၤ ဘၣ်ကိၢ်ဘၣ်ဂီၤတဂ့ၤ ဒိၣ်ဖု ဖီဒၣ်မ့ၢ်မံကိးဃီၤကၠိယၤဝံၤလီၤတဲဝဲ, ခဲန့ၣ်နီၤ ဖါတံၢ်ကပဲာ်န့ၣ် ကၠီထီၣ်ဝဲဒၣ်တၢ်ညၣ်တလိၣ်နီၤ ထိလီၤကိလၢဟံၣ်န့ၣ်ဖျိးဒီးယ့ၢ်လီၤတဲဝဲ မိၤဆိဖးဒိၣ်နီၤတပိၢ်ဖီန့ၣ် က့ၤတုၤဝဲဟံၣ်လီၤနၤ, ဒီဖိမိၢ်ဒီဖိပၢ်သၢန့ၣ်ဃူမး, ဒီးလီၤဖီထီၣ်နၤဧၢ တဖျဲဝဲနၤ နၢမူနၢဆှီလီၤယ့ၢ်လီၤတဲဝဲ, တဘျီန့ၣ်နီၤ ကိးဃီၤကၠိဝဲဘၣ်ဃးလၢ အဝဲဒၣ်ဒိၣ်ဖုကပဲာ်န့ၣ်တဲဝဲ, အၢ ဒိၣ်ဖု အၢ ဒိၣ်ဖု, ကဲထီၣ်လံ ကဲထီၣ်လံဒိၣ်ဖု, ကဲကဲကဲ အီလီၤအီလီၤ သ့ကစုဒုးအီလီၤတဲဝဲ, တဘျီန့ၣ်နီၤ ဖါတံၢ်ကပဲာ်န့ၣ် စံၣ်လီၤဝဲကိညီကိညီနီၤ တုၤဝဲကီၤလၤဒ့လီၤဒီး ထိလီၤကိလၢတပိၢ်ဖီဟံၣ်န့ၣ်ဝဲ, သ့ဃၢၤစုမတၤဝံၤလီၤဒီး အီၣ်သကိးအီသကိးမံၤလီၤတဲဝဲ, အီၣ်မ့ၤအီထံမတၤဝံၤနီၤ ဆ့ၣ်နီၤအီၣ်မီၤထူမီၤခွါနီၤ တဲတကိးနၤဃဲဃဲဃဲနၤ ကဲ အဝဲအံၤနီၤ မၤတဘၣ်မးနၤ, အဒိၣ်ဖုကပဲာ်, နၤဒုးသးသ့ၣ်ညါနၤနီၣ်ဂံၢ်တၢတၢလီၤ. ကဲ နကလဲၤထီၣ်အိၣ်ဒီးသးတၢ်လီၢ်တၢ်ကျဲလၢ အဝဲဒၣ်သးတၢ်လီၢ်တၢ်ကျဲနီၤ ဖဲနတဲပျးသးခါန့ၣ် ကဲထီၣ်သးတၢ်လီၢ်တၢ်ကျဲလံဒိၣ်ဖု, လဲၤထီၣ်အိၣ်ဒီးသးဖဲန့ၣ်ဒီး အပှၤအိၣ်ဘူးအါဒီးဒိၣ်ဖု, ပဝံၤလၢညါနီၤ ပှၤတၢ်လီၢ်ဆူၣ်အမံၤအိၣ်ဒီးယံၤ, မ့ၢ်သးဒုးမၤသးသးတဒ်တပှဲၤသိးနၤဘၣ်ဒိၣ်ဖု, အပှၤဘၣ်ကိၢ်ဘၣ်ဂီၤတဂ့ၤသးအိၣ်လီၤ, လဲၤထီၣ်အိၣ်ဘၣ်နၤ တဒူၣ်နီၤဒီး သးဖိသးမါတဒူၣ်နၤ, ပှၤမၤသးမိၤဆိဖးဒိၣ်တပိၢ်ဖီအမါန့ၣ် ကနၣ်ထံတၢ်ယံၤ, အပှၤပာ်ဖုပှၢ် အီၣ်ချၢသၣ်ကနၣ်ချံသီၣ်ယံၤ ကလိညါဒီး ဒ်သိးတဝီသးပှၢ်တဲ, ဒ်သိးဒိၣ်ဖုကပဲာ်တဲအံၤ တၢ်လီၢ်ဆူၣ်မး တၢ်လီၢ်တၢ်ကျဲဒီးန့ၣ်, အလါတဘၣ်နီတမံၤဘၣ် တၢ်သ့ၣ်တဖၣ်န့ၣ်, သနာ်က့နမ့ၢ်ဆိကမိၣ်အါတၢ်န့ၣ် အါခီလီၤလီၤ သနာ်က့အကစၢ်တူၢ်လိာ်ပှၤလံမးဒီး တဘၣ်နီတမံၤဘၣ် ပှၤမုၢ်ပှၢ်တဲဝဲ ကဲ မ့မ့ၢ်ဒ်န့ၣ် တဲတမံၤဘၣ်တမံၤနီၤ ဒိၣ်ဖုကပဲာ် သးကလဲၤထီၣ်အိၣ်ယိာ်ဒီးသးဖိခွါခံဂၤလီၤမးနီၤ ပှၤမုၢ်ပှၢ်သုအိၣ်မဲာ်တဘူၣ်ဘၣ်န့ၣ်, သနာ်က့န့ၣ် အဝဲဒီးကွၢ်ဒီးတၢ်ဆၢကတီၢ်အံၤန့ၣ် ဘူးထီၣ်လၢပှၤတဖဲဃုဖဲသံၣ်ဒံးဘၣ်, ပကလဲၤထီၣ်ဆူညါန့ၣ်မးနီၤ ဃုတၢ်လီၢ်တၢ်ကျဲအသီဒုးအိၣ်တၢ်တၢ်လီၤ ဘၣ်နီတမံၤဘၣ် ပှၤတဲလိာ်သးဘၣ်နၢ်ဘၣ်နၢ်နီၤ မ့ၢ်တသီဧါ ခံသီဧါဒီးယံၤနီၤ မိၤဆိဖးဒိၣ်တပိၢ်ဖီန့ၣ် အိၣ်ဘှံးအိၣ်သါဝဲနၤဧၢ, ကနၣ်ဖဲကပၢ ကနၣ်ဖဲပကတဲဘၣ်နီၤ လီၤဘှံးလီၤတီၤဘျါ ဂံၢ်ဘါပှဲၤထီၣ်ဘျီန့ၣ် တဲဝဲ လဲၤအိၣ်သကိးဝဲတဝီသးပှၢ်လီၤနီၤ. တဲကျၢၤဘၣ်က့ၤဝဲတဝီသးပှၢ်တဝီဒီးမးနီၤ ကလဲၤထီၣ်တ့ထီၣ်ဝဲဒၣ်ပကတဲမးနီၤ ဟံၣ်တဖျၢၣ်နီၤ, ဒ်သိးဒဲတဖျၢၣ်မးနီၤ ဒ်သိးဖိခွါခံဂၤတဲဝဲ. တဘျီန့ၣ်ဒီပုၢ်ဝဲၢ်ခံဂၤန့ၣ်နီၤ ဝံထီၣ်ဝဲဒီးလံ ဟုဘ့ၣ်ဟုသးနီၤ ပနီၣ်ဒိနၤ ဝံထီၣ်ဒီးကျိဒီးဝၣ်န့ၣ် ဖျိးထီၣ်ယံလီၤတဲဝဲ. တဘျီန့ၣ်နီၤ ထီၣ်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 နီၤ ဘူးထီၣ်လၢမုၢ်လီၤယၢၤဘီဘီဘီလီၤန့ၣ် တုၤလီၤဝဲဖဲတၢ်လီၢ်တၢ်ကျဲ တၢ်လီၢ်တၢ်ကျဲတဝီန့ၣ်တဲဝဲ မၤသးနီၤ အီၣ်က့ၤဝဲဒၣ်တၢ်အီၣ်အဆွ့ဆိန့ၣ် လဲၤထီၣ်အိၣ်ဝဲလၢဒဲဖိကၠီၣ်ပူၤလီၤတဲဝဲ. တဘျီန့ၣ်နီၤ ပှၤလၢမုၢ်နၤဂီၢ်န့ၣ်နီၤ ပှၤဟဲကိးတၢ်တဂၤတဲဝဲ, အၢ ဖါတံၢ်, အၢ ဖါတံၢ်နီၤ. ပှၤဒီပုၢ်ဝဲၢ်ခံဂၤန့ၣ် ကွၢ်လီၤကၠိနၤဧၢ, ထံၣ်လၢဖိသၣ်ပိာ်ခွါဖိတဂၤနၤဧၢတဲဝဲ, တယွဲၢ်ဃီဒီးပကတဲဘၣ်နီၤ, မိၤဆိဖးဒိၣ်တပိၢ်, မိၤဆိဖးဒိၣ်တပိၢ်ဖီ ဖိခွါတပိၢ်လၢ်လီၤတဲဝဲ. ဒီးဘၣ်မတၤလီၤဖိဒိၣ်, အၢ သးဖုဒုး အဝဲဒၣ်သုးတလၢထီၣ်တၢ်လီၢ်တၢ်ကျဲလံမးနီၤ, သနာ်က့န့ၣ် သးလၢသးကဖျိးဒီးယ့ၢ်လီၤမးနီၤ, သးဖုမ့ၢ်ဟဲတဲကျၢၤဘၣ်နၤ အိၣ်က့ၤဒီးအံးထွဲကွၢ်ထွဲက့ၤ တၢ်လီၢ်တၢ်ကျဲတက့ၢ်မးနီၤ, သနာ်က့ဘၣ်မနုၤဃိလဲၣ်န့ၣ်နီၤ သးဖံဒုးအိၣ်ဝဲတမုာ်ဘၣ်မးနီၤ, ပှၤကူပှၤကညီမ့ၢ်အိၣ်န့ၣ်, သနာ်က့န့ၣ် သးဖုတူၢ်လိာ်နၤလံ ဖါတံၢ်ဧၢ, သးဖုမ့ၢ်ဟဲတဲကျၢၤဘၣ်နၤမးနီၤ. အပှၤကမ့ၢ်ဧါနၤဖိဒိၣ်, မ့ၢ်လီၤမ့ၢ်လီၤတဲဝဲ. ပှၤတဘျီန့ၣ်နီၤ ပှၤတဂၤန့ၣ်တဲဝဲ ကပီၤထီၣ်ဝဲမျးကလးနၤ က့ၤထီၣ်ဝဲဂုၢ်တဘိပရံဘၣ်တဲဝဲ, ဒိၣ်ဒီးအဖုဒ့တဲဝဲ, ပှၤဂုၢ်မးဂုၢ်မနုၤလဲၣ်တဘၣ်ဝဲ, မၢကလီကလီကၠီၤပၤဒီးတဲဘၣ်တဲဝဲ. ဝ့ၢ်ဘျိၣ်တပှၢ်တၢၢ်န့ၣ် သံဘျ့ဝါဘျ့မးယ့ၢ်လီၤ, သီၣ်မးပြီပြးပြီပြးနၤဧၢ, က့ၤထီၣ်နၤသီၣ်ကဒၢကဒၢကဒၢနီၤ. မိၤဆိပကတဲမးနီၤ တပိၢ်ဖီဖိခွါတပိၢ်လၢ်န့ၣ် ကိာ်ပူၤအီၣ်မးယ့ၢ်လီၤတဲဝဲ. ပှ့ၤပၢ်ဧၢ, ဒီးဂုၢ်တဘိထံၣ်ဘၣ်နီတဘျီလဲၣ်, ဒိၣ်ဒီးဒိၣ်ထီဒီးထီနၤဧၢ. တဘျီန့ၣ်နီၤ မိၤဆိဖးဒိၣ်တပိၢ်ဖီန့ၣ်နီၤ နံၤထီၣ်ဝဲကမူကမိၣ်မိၣ်နီၤ ကဲဖိခွါဧၢ, ကဲထီၣ်တၢ်လီၢ်တၢ်ကျဲန့ၣ်နီၤ အဝဲဒုးခဲမုၢ်ဆ့ၣ်ဒုးကဘၣ်တံထီၣ်ဝဲနီၤဒဲဖိလီၤ. ဘၣ်မနုၤဃိလဲၣ် အဝဲဒုးပတမံလၢဒဲဖိကၠီၣ်ပူၤလၢၤဘၣ်မးနီၤ. ဒဲဖိကၠီၣ်ပူၤဒုး ပမံတၢ်တိၢ်အယၤဘၣ် ဖိခွါကဲ အဝဲဒီးပကစဲးမံလီၤတဲဝဲ. ဒီဖိပၢ်ခံဂၤနီၤ မံနီၤဝဲဖဲဒဲဖိကၠီၣ်ပူၤန့ၣ် မံတပ့ၤဘၣ်သးလီၤတဲဝဲ. တုၤလၢမုၢ်ဆ့ၣ်ဝီလီၤန့ၣ်နီၤ တဘျီန့ၣ်စံၣ်လီၤလံ ကျီကျီကျါကျါနၤဧၢ, တုၤဖဲသ့ၣ်ခီၣ်ထံးလီၤန့ၣ်တဲဝဲ စးထီၣ်ကျီပျီဝဲတၢ်လီၢ်တၢ်ကျဲလီၤတဲဝဲ. တဘျီန့ၣ်နီၤ ကျီတကျီ ကျီတကျီ ကျီတကျီနၤဧၢ, ပှၤတဖံးအဝဲဒၣ် မၤသးဘူးထီၣ်လၢမုၢ်တကထိဒီးယံၤ, တပိၢ်ဖီန့ၣ်တဲဝဲကဲဖိခွါဧၢ, ဃုန့ၢ်သ့ၣ်မုၣ်ကဝၢ်နီၤ ဖီအီၣ်မ့ၤဖိထံဖိ, အဝဲဒီးပၢ်ကကျီတဂၤလီၤတဲဝဲ. တဘျီန့ၣ်နီၤ တပိၢ်လၢ်န့ၣ် တဝံၤဒိၣ်ခံဃၢဘၣ်နီၤ မ့ၢ်ဖိသၣ်တဂၤလၢအနၢ်လိၤဒီးယ့ၢ်လီၤတဲဝဲ. ကျီဒီးယ့ၢ်လီၤနၤဧၢ, သ့ၣ်မုၣ်ကဝၢ်နီၤ ဒိထီၣ်မ့ၤဒိထီၣ်ထံနၤဧၢ, ပၢ်ဒုးကျီလဲၤလိၤဒီးယ့ၢ်လီၤတဲဝဲ. တဘျီန့ၣ်နီၤ တပိၢ်လၢ်န့ၣ် ဖီအီၣ်မ့ၤဖီထံမတၤဝံၤလၢနီၤ, ကဲပၢ်ဧၢ မံလံပၢ်ဧၢ အီလီၤလီၤ. တဘျီန့ၣ်နီၤ တပိၢ်ဖီန့ၣ် တုၤလၢအဖိခွါတဲအီၤတၢ်ဒ်န့ၣ်လီၤန့ၣ် က့ၤလီၤဝဲကိညီကိညီနီၤ, သ့စုသ့ခီၣ်မတၤ ပျၢ်မဲာ်ပျၢ်နါမတၤလီၤန့ၣ် အီၣ်ဝဲမ့ၤလီၤတဲဝဲ, အီၣ်ဝဲမ့ၤမတၤဝံၤနီၤ, ဒီဖိပၢ်ခံဂၤနၤဧၢ, တံထီၣ်ဝဲဒၣ်ဒဲလၢာ်တဲဝဲ. နၤတံယၤတံနၤတံယၤတံနၤဧၢ, ပှၤဖိခွါဧၢ, အဝဲခဲမုၢ်ဆ့ၣ်ဒုး ကဘၣ်တံထီၣ်က့ၤဝဲအခိၣ်ဒုးလီၤမးနီၤ. တံထီၣ်က့ၤဝဲအခိၣ်ဒုးမ့ၢ်လီၤန့ၣ် အဝဲဒီးပကကွၢ်ဝဲဒ်နီၤ, မၤသးလၢပကတဲဘၣ်နၤ ကဘၣ်ကျီဃုာ်ကျီသံအလီၢ်န့ၣ် ပကဘၣ်ထိၣ်လီၤဒွးလီၤမူမူနီၢ်နီၢ်ဖိခွါတဲဝဲ. တဲလိာ်သးဘၣ်နၢ်ဘၣ်နၢ်နီၤ ဒီဖိပၢ်ခံဂၤန့ၣ်နီၤ, လဲၤပူၤဝံၤသးတနၤ တုၤလၢမုၢ်ဆ့ၣ်ဝီလီၤန့ၣ် ဒုးထီၣ်ဝဲဒဲခိၣ်လီၤတဲဝဲ. ကျီန့ၢ်ဝဲနီၤ ဘၣ်ဃးလၢကဟီလၢ်တဲဝဲ. ကျီန့ၢ်ဝဲကဟီလၢ်န့ၣ်နီၤ ဒီဖိပၢ်ခံဂၤထံထီၣ်လီၤနီၤ, ထံထီၣ်တံထီၣ်လဲၤလိာ်တဲဝဲ. ပှၤခံသီဒုးဒဲဖိဆံးဖိတဖျၢၣ်နၤဧၢတဲဝဲ, အခိၣ်ဒီးဝံၤနီၤယ့ၢ်လီၤနၤ. တဘျီန့ၣ်နီၤ ကနၣ်ဒၣ်ယၢ်ခီ ယၢ်ခီယၢ်ခီနၤကဲဖိခွါဧၢ, အဝဲဒုးဘူးထီၣ်လၢပှၤဖဲးဃုာ်ဖဲးသံၣ်လီၤန့ၣ် ပကဘၣ်စးထီၣ်ဖဲးဃုာ်ဖဲးသံၣ်လီၤ. ဃုအီၣ်ဃုအီတၢ်ဒုးဘၣ်တဲလၢအဖုၣ်န့ၣ်မးနီၤ, ဘၣ်ဃးလၢပကတဲဘၣ်နၤ, ခးအီၣ်တၢ်တပၤဒုးကဘၣ်က့ၤလၢခဲမုၢ်ဟိတၢ်ကိၢ်ထီၣ်လီၤဖိခွါတဲဝဲ. ပှၤဒီဖိပၢ်ခံဂၤနီၤ တဲလိာ်သးဘၣ်နၢ်ဘၣ်နၢ်နၤ, မ့ၢ်ဘၣ်တဲလၢအဖုၣ်န့ၣ်နီၤ, ပှၤက့ၤလီၤတဲကျၢၤဘၣ်ဝဲပှၤဒူဖိတဝီဖဲန့ၣ်နီၤ, ပှၤတထီၣ်တဘူၣ်နီတဂၤဘၣ်, ဖါတံၢ်ကပဲၢ်န့ၣ် မၤသးသးဒ့ဒီလီၤယ့ၢ်တဲဝဲ, ဖါတံၢ်တကျဲန့ၣ်တဲဝဲ. မ့ၢ်ကဘၣ်လဲၤဧါ မ့ၢ်ကဘၣ်အိၣ်ဧါနီၤ, ပှၤမၤသးကၠီၣ်ထံသးဒီးယ့ၢ်တဲဝဲ. မိၤဆိဖးဒိၣ်ပကတဲမးနီၤ တပိၢ်ဖီတဲဝဲ ဒိၣ်ဖုဧၢ, ဘၣ်ကိၢ်ဘၣ်ဂီၤတဂ့ၤနီၤ, တၢ်လီၢ်တၢ်ကျဲတီၤတုၤလၢသးတယီၢ်မ့ၢ်န့ၢ်န့ၣ်, အါတက့ၢ်လၢလဲၤအိၣ်ကီ တဘၣ်နီတမံၤဘၣ်မးနီၤ. သးယီၢ်မ့ၢ်တန့ၢ်ဘၣ်န့ၣ် တၢ်မ့ၢ်ကဲထီၣ်သးဒီးသးဒိၣ်ဒိၣ်မုၢ်န့ၣ်, သးတဲကျၢၤဘၣ်ပှၤဒူဖိတဝီဖိလီၤ. သနာ်က့နမ့ၢ်တနာ်သးဘၣ်န့ၣ် လဲၤထီၣ်တဘၣ်နီတမံၤဘၣ်. ပှၤတဘျီန့ၣ်နီၤ ပှၤဂၤလၢဖါတံၢ်ကပဲၢ်နၤ ဖါတံၢ်ကျဲနၤတဲဝဲ. ကဲ မ့မ့ၢ်ဒ်န့ၣ် သးကလဲၤအိၣ်ဒီးနၤဒိၣ်ဖုတဲဝဲ. တဘျီန့ၣ်နီၤ တဲထီၣ်သးဘၣ်နၢ်ဘၣ်နၢ်နၤနၤ တဲကျၢၤဘၣ်တဝီသးပှၢ်လီၤန့ၣ်နီၤ, ဘၣ်ဃးလၢဖါတံၢ်တကျဲတဲဝဲ ဒီးတပိာ်ဖီဟံၣ်ဖိဃီဖိတဒူၣ်န့ၣ်နီၤ, ထီၣ်ပၠီဝဲလၢတၢ်လီၢ်တၢ်ကျဲတတီၤန့ၣ်လီၤတဲဝဲ. ပှၤဘၣ်တဲလၢဖုန့ၣ်နီၤ ဘၣ်ခါန့ၣ်ကျီဃုာ်လံနၤ, ကျီ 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 ကျီနၤ ပှၤလိဃ့နၤတဲဝဲ. လိဃ့လီၤနၤ ဘၣ်ခါဒွဲၣ်ဒုးဒွဲၣ်လီၤတဲဝဲ, ဒွဲၣ်လီၤဂိၤဂိၤလီၤနၤ ပှၤဘၣ်ဃးလၢသူၣ်ဘုသူၣ်ဟုထိၣ်လီၤဘုမတၤ သူၣ်လီၤတဲဝဲ. မ့ၢ်ဘၣ်တဲလၢအဖုန့ၣ်နီၤ ပှၤလဲၤပူၤကွံာ်သး ပကတဲမးနီၤ တစူၤဘူးထီၣ်လၢဘုန့ၣ်နီၤ ဟဲဖီလီၤန့ၣ်တဲဝဲ. အဝဲဒုးဘၣ်လူၤစၢ်ကွၢ်ဃုာ်ကတီၢ်ထံးဒံးနီၤ ဘၣ်ဃးလၢတၢ်ဖိတၢ်လံၤနီၤ မ့ၢ်မၤဟးဂီၤဘုယၤနၤ, ကိးထီၣ်လိာ်သးဒီးဖိခွါခံဂၤန့ၣ်နီၤ မၤသးဒ်သိးဖါတံၢ်တကျဲအီၤဒုး မၤထီၣ်ဝဲဒၣ်ဒဲဖိပြဲးဖျိဒီးယ့ၣ်နီၤ တၢ်ဘူးတယံၤဖဲန့ၣ်တဲဝဲ. ကစၢ်အီၤဒုး ပကတဲမးနီၤ မိၤဆိတပိာ်ဖီမၤစၢၤအီၤဒီးယ့ၣ်လီၤတဲဝဲ. တဘျီန့ၣ် လူၤစၢ်ကွၢ်ဝဲဃုာ်လီၤယ့ၣ်လီၤ ဘၣ်ဃးလၢဖါတံၢ်တကျဲဂၤတဲဝဲ. လူၤစၢ်ကွၢ်ဝဲဃုာ်နီၤ က့န့ၣ်နၤ မၤသးနီၣ်မဲာ်တီၢ်နီၤ က့န့ၣ် ထဲးက့ၤဝဲဘၣ်ဃးလၢသူၣ်အီၣ်နၤ တၢ်တံာ်တၢ်ဘိဒ်သၣ်ထီၣ်တၢ်ဒုးသူၣ်လီၤတဲဝဲ. မ့ၢ်ဘၣ်တဲလၢအဖုန့ၣ်နီၤ တုၤလၢမၤဘုမၤဟုဝံၤနီၤ တဘျီန့ၣ်နၤ အိၣ်မးပျီဒုးနီၤ ဃုာ်ခံဘ့ၣ်တဲဝဲ. ဖါတံၢ်တကျဲဃုာ်တဘ့ၣ်နီၤဒီး ပကတဲမးနၤ မိၤဆိတပိာ်ဖီဃုာ်တဘ့ၣ်. ကဲ ဖိခွါဧၢ အဝဲဒုးမၤတဘၣ်ဘၣ်နီၤ မ့ၢ်ဘၣ်တဲလၢဖုဒုးကဘၣ်ဃုအီၣ်ဃုအီတၢ်ဒီးလီၤတဲဝဲ. တချုးဃုအီၣ်ဃုအီတၢ်ဒံးဘၣ်န့ၣ်နီၤ ပှၤနၢ်ဟူထီၣ်လၢတဝီသးပှၢ်ကလုၢ်တဲဝဲ. အၢ ဒိၣ်ဖုတပိာ်ဖီ, အၢ ဒိၣ်ဖုတပိာ်ဖီနၤ, အၢ နဘၣ်လီၤဒိၣ်ဖု, အိၣ်တကိးနၤအံၤ အၢ ဒၣ်ဒီးလီၤပျီမၤပျီဒုး မၤယိၣ်လီၤမုၢ်, အါ ပှၤ တၢ်လီၢ်တၢ်ကျဲဒီးဒုးသးယီၢ်မ့ၢ်န့ၢ်ဒုး တဲလၢယီၢ်န့ၢ်လီၤ တဝီသးပှၢ်ဧၢ, အါ ပှၤဖိခွါဘၣ်ဒီးတနံၤညါဒုးက့ၤထီၣ်မးနၤ တဝီသးပှၢ်အိၣ်တကိးဘၣ်တဲဝဲ. ဒီးဖိပၢ်ခံဂၤနီၤ တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ မ့ၢ်ဘၣ်တဲလၢဖုန့ၣ်နၤဧၢတဲဝဲ, တူၢ်လိာ်ခီဆၢဝဲနီၤ ပကတဲမးနၤ တဝီသးပှၢ်မုၢ်နီၢ်ဒီးယီၢ်တဲဝဲ. ပှၤတဝီသးပှၢ်ထီၣ်တဘျီန့ၣ် ပှၤကညီအိၣ်မးအဂၤ 10 ဘျဲၣ်ဘျဲၣ်ဒီးယ့ၣ်တဲဝဲ, မုၢ်လံၤမုၢ်ပှၢ်ပာ်ထီၣ်ယ့ၣ်နၤ, ဖုလံၤဖုပှၢ်ဒီးပာ်ထီၣ်ယ့ၣ်တဲဝဲ. ပှၤဟဲထီၣ်ကွၢ်ဝဲဝးဝးဝးနီၤ တၢ်လီၢ်တၢ်ကျဲလၢအဂ့ၤဂ့ၤဒုးတၢ်ဖးလဲၢ်ဖိညါဧၢ, နကသူၣ်ထီၣ်တဝီဖိနံၤလၢာ်တဲဝဲ. ပှၤတဘျီန့ၣ်တဝီသးပှၢ်န့ၣ် ဘၣ်သူၣ်ဘၣ်သးဝဲလီၤနီၤ လဲၤထီၣ်ဆ့ၣ်နီၤအိၣ်ဘှံးဖဲဒဲဝံၤဒုးပှၢ်မၤသး ဒဲဆံးဒ်န့ၣ်နီၤ တကြီထီၣ်က့ၤဘၣ် အိၣ်ဘှံးအိၣ်သါဖဲဒဲကတီၢ်ထံးဒဲဖဲလါတနီၤတဲဝဲ. တဝီသးပှၢ်တဲဝဲ ကဲ တမ့ၢ်ဘၣ်နၤဒိၣ်ဖုဖဲလဲၣ် တနံၤညါမ့ၢ်ကလဲၤဃုအီၣ်ဃုအီတၢ်ဒီး ဆိကမိၣ်သးကလဲၤဃုအီၣ်ဃုအီတၢ်အဲၣ်ဒိၣ်ဖု ဒီးနဟဲထီၣ်အိၣ်တကိးဘၣ်ဒီး ဖိမဲာ်ဘၣ်တီၤလီၤယ့ၣ်လီၤအံၤ, စံၣ်လီၤမ့ၢ်တလၢဒုးဘၣ်ဒီးဒုးနထံၣ်ယၤဘၣ် နကထံၣ်က့ၤဒိၣ်မုၢ်ပှၢ်ဒီး ပကတဲမးနီၤ သးဒိၣ်ဖုကပဲာ်ခံဂၤလီၤတဲဝဲ. ခဲန့ၣ်နၤ ဘၣ်ဃးလၢတံၤတကျဲန့ၣ်နီၤ စံၣ်လီၤဝဲကိးညီကိးညီနၤ တၢ်ကပာ်လိၤန့ၣ် ဟးဘၣ်တူကျဲတူကျဲတူကျဲနၤ. အပှၤဘျီတဝီသးပှၢ် ဒီဒူၣ်ဒီထၢမုၢ်ဒၣ်အံၤ, အပှၤအဝဲဒုးပတဝီလၢဒုးဘၣ်သ့ၣ်န့ၣ် တနံၤညါဒုးပကသုးထီၣ်ပသးဖဲခဲလၢာ်လီၤနၤဧၢ ဆိကမိၣ်ဒ်လဲၣ်နၤဒိၣ်ဖု. အပှၤအဝဲန့ၣ်အဝဲန့ၣ် ဘၣ်မနုၤဃိလဲၣ်နီၤ တၢ်လၢပဃုာ်ဖိသံၣ်ဖိအံၤနၤ ပကဘၣ်မၤနီၤ တနံၣ်ဒီးပကဘၣ်ပျီလီၢ်လီၤဒိၣ်ဖု ဘၣ်မနုၤဃိလဲၣ် ဘၣ်ဒ်သိးဘုကဂ့ၤ ဒ်သိးဘုအသၣ်ကအါအဂီၢ်န့ၣ်မ့ၢ်နီၤ. အဝဲအံၤနမ့ၢ်ဘၣ်ကွၢ်ဃဲဃဲနီၤ လၢ်ခီမ့ၢ်ဂ့ၤ ထးခီမ့ၢ်ဂ့ၤနီၤ ကလံၤစိးမ့ၢ်ဂ့ၤ ကလံၤထံးမ့ၢ်ဂ့ၤန့ၣ် တၢ်လီၢ်တၢ်ကျဲတကဝီၤအံၤဒိၣ်ဖုဧၢ ဖးဂ့ၤလၢပှၤဒူသဝီအဂီၢ်မ့ၢ်နီၤ. အဝဲန့ၣ်တဝီဖိတဖျၢၣ်န့ၣ်မးန့ၣ်နၤ အိၣ်မးန့ၣ် ပကတဲမးနီၤ ပိာ်မိၣ်ဒံးဒီဒူၣ်န့ၣ်နၤ. တဝီသးပှၢ်န့ၣ်နီၤ တကလံၤဟဲဘၣ်ကသု ကသုကသုနီၤ သံၣ်ပူၤဃုာ်အိၣ်ဒံးနၤ မုၢ်တမံၤယ့ၣ် တဘျီန့ၣ်နီၤ တဲထီၣ်ဝဲဒၣ်မိၤဆိပာ်ဒိၣ်တပိာ်ဖီန့ၣ် ပှၤဒိၣ်ဖုဧၢ တၢ်ဘျုးတၢ်ဖှိၣ်ဒိၣ်မးလီၤ တၢ်လီၢ်တၢ်ကျဲဒီးသးလီကီလၢညါဖးယံာ်လံ. ဃုလဲၤလိာ်နီၤ တရူးတရၣ်နၤဧၢ မိၤဆိနာ်က့သ့ၣ်နၤဧၢ တတိၢ်နီၣ်နီတဂၤဘၣ်. သနာ်က့ပဃုအီၣ်ဃုအီတၢ်ဘၣ်ဘျီဘျီပထီၣ်ဖဲကစၢၢ်ဒီခိၣ်ဒီးကွၢ်ကၠူလီၤဒုးဖျါလီၤဒိၣ်ဖု မၤဒုးမၤတဘူၣ်ဘၣ်နၤဧၢ ပှၤမၤသးအိၣ်ဒီးကစူၤယၢ်ဆူၣ်ဒံး ပှၤနၤဒုးတၢ်သ့တၢ်ဘၣ်ဘၣ်ဒီးလီၤတူၢ်လီၤဆီအိၣ်ဒီးယ့ၣ်ဒိၣ်ဖုသးကွၢ်နၤန့ၣ် လီၤတူၢ်လီၤဆီအဂုၤအဂၤဒုး အိၣ်ဘၣ်နၤဒိၣ်ဖု တစဲးနမှဲဘိနီၤ ဒ်သိးဖံဖုမိၢ်ပၢ်စုမ့ၣ်ခီမ့ၣ် တစဲးနမှဲနီၤ ဒ်သိးဟံၣ်သါပှၤအိၣ်ဝဲဒ်န့ၣ်လီၤ ဒိၣ်ဖုအဂုၤအဂၤဒုးတအိၣ်ဘၣ်နၤ. တဘျီန့ၣ်နီၤ တဝီသးပှၢ်တဲဝဲ ကဲ ကဲ ကဲနီၤ ဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ် ဒ်သိးမိၤဆိနီၤ တပိာ်ဖီတဲဝဲန့ၣ် သုဆိကမိၣ်ဆိကမးဒ်လဲၣ်အံၤ. အပှၤတဝီသးပှၢ်ဧၢ ခဲမုၢ်ဆ့ၣ်ဒုး သးကဲထီၣ်အိၣ်လီၤတဝဲ ပှၤတဲလိာ်သးဘၣ်နၢ်ဘၣ်နၢ်နီၤ ဘၣ်တဲလၢအဖုန့ၣ်နီၤ တဝီသးပှၢ်န့ၣ်နီၤ မံအိၣ်တကိးဝဲ မိၤဆိဖးဒိၣ်တပိာ်ဖီတနၤတဲဝဲ. ခဲန့ၣ်နီၤ တုၤလၢမုၢ်ဆ့ၣ်ဝီလီၤန့ၣ် အီၣ်သကိးမံၤဒီးတပိာ်ဖီလီၤန့ၣ် က့ၤလီၤကွံာ်ဝဲလၢတဝီပူၤလီၤနီၤ. တဘျီန့ၣ် တဝီသးပှၢ်န့ၣ်နီၤ က့ၤလီၤတဲကျၢၤဘၣ်ဝဲဒူဖိတဝီတဘျီန့ၣ်တဲဝဲ တၢ်တဝီလၢန့ၣ်ဘၣ်တဲနီၤ မၤသးဒ်သိးဟီၣ်ခိၣ်ညၣ်တဂ့ၤနီၤယဲၢ်ဘၣ် လၢပှၤသူၣ်အီၣ်ဖျးအီၣ်တၢ်အဂီၢ် ဒ်သိးဟီၣ်ခိၣ်ညၣ်မ့ၢ်ဂ့ၤဒုး နကဘၣ်ဟးတၢ်လီၢ်ယံၤလီၤယံၤမ့ၢ်နီၤ. သနာ်က့မ့ၢ်ပှၤဆိဖးဒိၣ်တဘိဖီအိၣ်ဝဲတၢ်လီၢ်တၢ်ကျဲတက့ၢ်န့ၣ် မ့ၢ်ဘၣ်တဲလၢဖုၣ်န့ၣ်မ့ၢ်နီၤ ဟီၣ်ခိၣ်ညၣ်ဂ့ၤအဘူးနီၤ. သနာ်က့န့ၣ် ဘၣ်ဃးလၢထံဖိနိဖိနာ်က့သ့ၣ်န့ၣ် ဘူးဒီးယံၤတဝဲ တဘျီန့ၣ်နီၤ ပျီဝဲဒီတဝီလီၤနီၤ တဝီလီၤလံၤနီၤ ဘၣ်ဖဲအဝဲသ့ၣ်အိၣ်န့ၣ် အိၣ်မးပျီဒုးတဝဲ. ခဲန့ၣ်နၤ ဘၣ်တဲလၢဖုၣ်န့ၣ်နီၤ ပှၤသူၣ်ထီၣ်ဟံၣ်သူၣ်ထီၣ်ဃီနီၤ ကျီသံကျီဝၣ်နၤဧၢ, မၤပျီဝဲနီၤ တၢ်လီၢ်တၢ်ကျဲနၤ တဂၤလၢကစၢ်တီ တဂၤလၢကစၢ်တၢ်လီၢ်တဝဲ. ပှၤလဲၤပူၤကွံာ်သးနီၤ တလါဘူၣ်အိၣ်ဟီတဝဲ အိၣ်မးပျီဒုးနီၤ ဟံၣ်သီလဲလဲနၤဧၢ ဆီလီၤမၤသးတဖျၢၣ် တဖျၢၣ်တဖျၢၣ်တဖျၢၣ်တဝဲ. တဘျီန့ၣ် မီၤဆိဖးဒိၣ်တဘိဖီန့ၣ်နီၤ တဲထီၣ်ဝဲတဝီသးပှၢ်န့ၣ် ကဲတဝီသးပှၢ်ဧၢ အဝဲကဲထီၣ်က့ၤနီၤ တဝီသီနီၤ ကဲ နကယုၢ်န့ၢ်အမံၤဒ်လဲၣ်နၤ တဝီသးပှၢ်န့ၣ်နီၤ ကနၣ်တၢ်ယၢ်ခီယၢ်ခီနၤ ပှၤဒိၣ်ဖုဧၢ နထံၣ်နီၤနမၤန့ၢ်မ့ၢ်နီၤ တၢ်လီၢ်တၢ်ကျဲတက့ၢ်အံၤ, အဝဲအံၤ သးကအးလီၤစုပူၤလီၤမ့ၢ်နီၤ ဘၣ်ဃးလၢတဝီဖျၢၣ်အံၤတဝဲ. ခဲန့ၣ် မီၤဆိဖးဒိၣ်တဘိဖီန့ၣ်နီၤ ကနၣ်တၢ်ယၢ်ခီယၢ်ခီယၢ်ခီလီၤန့ၣ် ကဲ မ့မ့ၢ်ဒ်န့ၣ် တၢ်လီၢ်တၢ်ကျဲတတီၤအံၤ တဝီဖျၢၣ်အံၤန့ၣ် ဒိၣ်ဖု သးကကိးန့ၢ်အမံၤလၢတဝီဂုၢ်ဖးဒိၣ်, တဝီဂုၢ်ဖးဒိၣ်နီၤ မ့ၢ်နကနၣ်မုာ်ယၤနၤ. ခဲန့ၣ် မီၤဆိဖးဒိၣ်တဘိဖီတဲပျးဝဲနီၤ ဘၣ်ဃးလၢတၢ်လီၢ်တၢ်ကျဲတက့ၢ်အံၤနီၤ ဖုသးပှၢ်ဂုၢ်ဖးဒိၣ်တဘိန့ၣ်ဟ့ၣ်အီၤမ့ၢ်နီၤ. တဝီသးပှၢ်န့ၣ်တဲဝဲဘၣ်လီၤက့ၤ ယုၢ်န့ၢ်မံၤလၢနီၤ တဝီဂုၢ်ဖးဒိၣ်တဝဲ. စးထီၣ်ဖဲန့ၣ်ဘျီန့ၣ်နီၤ တဝီသီဘျီန့ၣ်နီၤ ကဲထီၣ်က့ၤလၢတဝီဂုၢ်ဖးဒိၣ်တဝဲ. ပှၤမီၤဆိဖးဒိၣ်တဘိဖီန့ၣ်နီၤ ခဲန့ၣ်နၤ ကဲထီၣ်က့ၤဝဲဒ်သိးနီၤ တဝီသးပှၢ်ခိၣ်နီၤ နီၣ်ဂံၢ်ခံဂၤတဂၤလီၤယလီၤတဝဲ. ဟံၣ်ဒုးအိၣ်ဖဲဖျၢၣ် 30 ဘျဲၣ်ဘျဲၣ်နီၤ 40 ဒုး တအိၣ်ဝးဘၣ်တဝဲ. တဘျီန့ၣ်နီၤ တ့ထီၣ်ဖိခွါန့ၣ်ကဲ တဘျီညါဒုး တၢ်အိၣ်တၢ်ဆိးလီၢ်ဒုး ဂၢၢ်ကျၢၤထီၣ်ကယီယီလံ. ပဝဲပဘၣ်ဃုအီၣ်ဃုအီတၢ်လီၤ ဖိခွါဧၢ ဒ်သိးပကဲထီၣ်ဝဲမီၤဆိမီၤဆိသ့ၣ်တဖၣ်အံၤတဝဲ. တဘျီန့ၣ်နီၤ ကတဲာ်ကတီၤထီၣ်ဝဲဒၣ် ကျိဖိနီၤဝၣ်ဖိမူးမူးနီၢ်နီၢ်တဝဲ. တၢ်တနံၤန့ၣ်နၤ ကွၢ်လီၤက့ၤဝဲနီၤ ဘျါအ့ၣ်ဘျါဖီန့ၣ်တဝဲ ပှၤအိၣ်တ့ၢ်တအါလီၤဘၣ်နၤဧၢ. ဘျါအ့ၣ်ဘျါဖီဒုးအိၣ်တ့ၢ်က့ၤတအါလီၤဘၣ်ဖိခွါဧၢ, အဝဲဒုးပဘၣ်က့ၤလီၤတၢ်လၢပကစၢ်တဝီနီၤလီၢ်လံၤလီၤ. ကဘၣ်က့ၤလီၤဟံးန့ၢ်က့ၤနီၤ တရံးဖိဘျါအ့ၣ် ဒ်သိးပကတဲမးနီၤ လူၤချံသ့ၣ်တဖၣ်န့ၣ် အဝဲဒုးမ့ၢ်အိၣ်ယၤယံာ်ထီၣ်ယံာ်ထီၣ်လၢာ်ဒုး ပကတဲမးနီၤတညီလီၤယ့ၢ်ဘၣ်မ့ၢ်နီၤ. ပှၤတၢ်တနံၤန့ၣ်နီၤ တဲထီၣ်သးပၢ်ဘၣ်နၢ်ဘၣ်နၢ်လီၤန့ၣ်နီၤ ပှၤလဲၤထီၣ်ဝဲလၢတဝီဆၢခိၣ်န့ၣ်ဝဲ. တဘျီန့ၣ်ထီၣ်လီၤနီၤ ခဲန့ၣ် ပှၤဖဲအီၣ်ဃုာ်ဖဲအီၣ်သံၣ်ဒုး အိၣ်လီၤတဝဲ တလၢထီၣ်နၤဧၢ ဃုာ်ဖိသံၣ်ဖိလၢာ်ပျီနီၤ ထီၣ်ဝဲဒၣ်လၢပကတဲမးနၤ တၢ်လူၢ်တလူၢ်နီၤ ဖးဒိၣ်ဖိညါတဝဲ. ကစၢၢ်ခိၣ်ပကတဲမးနီၤ ဒ်သိးတၢ်လူၢ်အဒီခိၣ်ဘျီန့ၣ်တဝဲ. ကွၢ်ကၠိဃီအမဲာ်ညါလိၤလိၤန့ၣ်နၤ ပှၤ တၢ်ဖိတၢ်လံၤနီၤ မၤသးဒ်သိးပကတဲမးနီၤ ကအုကစွါနၤဧၢ ထိၣ်ဖိလံၣ်ဖိနၤ ပှၤ ဖိခွါ တၢ်လီၢ်တၢ်ကျဲတီၤဒုး အိၣ်ကျီဒီး မီတမီဟးဒီးတဲတဘၣ်ဘၣ်နၤ. ပှၤဘၣ်ဒီးအိၣ်ကျီဒီးမီတမီဘၣ်. နကွၢ်ဝဲဒ်နီၤ ခဲန့ၣ်နၤ မိၤဆိဖးဒိၣ်ပကတဲမးနီၤ အဝဲဒၣ်တပိၢ်ဖီဖိခွါတပိၢ်လၢ်ကွၢ်ဝဲလိၤလိၤန့ၣ် ပၢ်ဧၢ ဘၣ်ဒီးဒ်သိးတဲမီတမီန့ၣ် ကအိၣ်ဖဲတၢ်လူၢ်ဖိဆံးတလူၢ်န့ၣ် ဒီခိၣ်န့ၣ်လီၤတံၢ်လံ. တၢ်လၢမီန့ၣ် ကဘၣ်အိၣ်ဒ်န့ၣ်ဖိခွါ, မီအဝဲန့ၣ်မ့ၢ်အိၣ်ဒ်န့ၣ် တၢ်ဖိတၢ်လံၤဘှါတဘှါလီၤ. ကဲ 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 မ့မ့ၢ်ဒ်န့ၣ် ပကွၢ်ဒုး တလၢထီၣ်တဝီဒုးတစဲးဖိဒီးယဲလံ, ကဲ ပကထိလီၤခိၣ်ကဖျီတဝဲ. တဲလိာ်သးနီၤ ဒီဖိပၢ်က့ၤအဘၣ်နၢ်ဘၣ်နၢ်န့ၣ်နီၤ ထိလီၤခိၣ်န့ၣ်လီၤလီၤတဝဲ. တဘျီန့ၣ်နီၤ လီၤ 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 လီၤနၤ ပှၤတလၢထီၣ်တၢ်လီၢ်တၢ်ကျဲတက့ၢ်န့ၣ်တဝဲ တၢ်ပၢၤလဲၤလဲၤတဝဲ. လဲၤတုၤဖဲတၢ်ပၢၤတလၢလီၤန့ၣ် ထီၣ်ဒၣ်တၢ်လူၢ်တလူၢ်တဝဲ. ပှၤထီၣ်ဒၣ်တၢ်လူၢ်တလူၢ်နီၤ ကွၢ်ကအိၣ်ဝဲန့ၣ် ဝံတၢ်ဖိတၢ်လံၤညါအိၣ်နၤဧၢ မ့ၢ်ကြဲးအကမီဧါ မ့ၢ်ထီၣ်မံၤဧါ တဲဘၣ်ဝဲတဝဲ. ဟံၣ်အဝဲသ့ၣ်န့ၣ် စးဘှါစးဘှါနၤဧၢ ထီၣ်ကဖဲတၢ်လူၢ်လူၢ်န့ၣ် ပျိခိၣ်န့ၣ်လီၤဘၣ်လၢပျီတဝဲ. ပှၤဖိခွါ မၤသီၣ်ဒိၣ်ဒိၣ်တဂ့ၤနီၤ ဟးသီၣ်ဒိၣ်တဂ့ၤအီၤ ပကပကၠီၤကွၢ်ဒံးတၢ်ဖိတၢ်လံၤလၢလီၤတိၢ်လီၤဆီဒိၣ်ဒိၣ်အိၣ်ယၤဒီးတဲတဘၣ်လီၤယဲၢ်ဝဲ. အၢယၤအၢယၤပၢ်. တဘျီန့ၣ်နီၤ တပိၢ်လၢ်န့ၣ် ပိာ်ဝဲပၢ်ကံလီၤတဝဲ. ကၠီဖု ကၠီဖု ကၠီဖုနီၤ တဘျီန့ၣ်နၤဧၢတဝဲ. လဲၤထီၣ်ဝဲပကဒဘိးဒံးလီၤန့ၣ် ကွၢ်ကၠိဃီၤဝဲန့ၣ်တဝဲ. ပှၤချၢၣ်တခိၣ်နၤဧၢတဝဲဒၣ် ပှၤသးမံဒၣ်ထိၣ်လဲၤလဲၤတဝဲ. ထိၣ်သ့ၣ်တဖၣ်နၤ မ့ၢ်ထိၣ်မတၤလဲၣ် ထိၣ်မတၤလဲၣ် ထိၣ်မတၤလဲၣ်ဒုးတဲတဘၣ်ဘၣ်တဝဲ. သူပာ်န့ၣ် နၤကွ့ကွ့ကွၢ်ကွၢ်နၤဧၢ. တဘျီလဲၤပကၠီဝဲဘိးထီၣ် ဘိးထီၣ်ဘိးထီၣ်နီၤ ထီၣ်ဝဲဖဲတၢ်လူၢ်တလူၢ်န့ၣ် ပျိခိၣ်ကပၤဆၢကတီၢ်န့ၣ်တဝဲ. ကွၢ်ကၠိဝဲအမဲာ်ညါလိၤလိၤန့ၣ်နၤဧၢ တၢ်ဖိတၢ်လံၤနၤဧၢ လီၤဖဲမီန့ၣ် မုၢ်ဆါခီန့ၣ် တဲဝဲဒၣ်ပှၤ မ့ၢ်ထီၣ်မံၤဧါနၤဧၢ မ့ၢ်ကြဲးဧါနီၤ မ့ၢ်ပကတဲမးတၢ်ဟိဧါတဲတဘၣ်ဝဲ ဟဲအီၣ်ဖှီၣ်မီဝဲန့ၣ် သူပာ်တဝဲ. ပှၤဒီဖိဘၣ်က့ၤန့ၣ် ကွၢ်လီၤန့ၣ် ကိးပူအီၣ်မးယဲလီၤနၤဧၢ. တ ဘျီဒ်န့ၣ် ကလံၤန့ၣ် အူလီၤကဖီ ကဖီကဖီလီၤန့ၣ် တဝဲ တၢ်နၢပှၢ်တဝဲ, တၢ်နၢပှၢ်တခါအံၤန့ၣ် ပှၤနၢပှၢ်ဒုးနၢပှၢ်မုၢ်နီၢ်လီၤနၤဧၢ, ပှၤတဘျီန့ၣ် မိၤဆိဖးဒိၣ်တပိၢ်ဖီန့ၣ်သ့ၣ်ညါဝဲလံ, အဝဲအံၤ အိၣ်ဒီးကစၢ် အိၣ်ဒီးကစၢ်နီၤ, ခဲနၤတ့ထီၣ်ပှၤဖိခွါနၤဧၢ, ကဲ တနၤညါအံၤ ပကတ့ထီၣ်ဒဲဖိကၠီမးနီၤ ပကအိၣ်ခိးကွၢ်ကွၢ်ဒံး, တၢ်နၢဘၣ်နၤ နနါဒ့ခံမံၤမံၤယၤနၤဖိခွါတဝဲ, အပှၤပၢ်တၢ်နၢဘၣ်သးကလီၤဂာ်မးဒ်သိးနခးန့ၢ်ဘီသိၣ်န့ၣ်ညါဒုးလဲၣ်, အဝဲပျံၤတၢ်တဂ့ၤ တနၤညါနီၤ ပဃ့ဒီးကစူၤကစၢ်လီၤန့ၣ် ပကမံအိၣ်ဘှံးဝဲဒံးမးနီၤ. တဘျီန့ၣ်ဒီး မိၤဆိဖးဒိၣ်တပိၢ်ဖီန့ၣ်ဒီး တဲသးဖိခွါခံဂၤ ဘၣ်နၢ်ဘၣ်နၢ်နီၤ တခးသီၣ်ကျိခးသီၣ်ဝၣ်ဝဲတဝဲ, တၢ်တနံၤနီၤ လူၤစၢ်ကွၢ်ဒီဒီနံၤနီၤ ဘူးထီၣ်လၢမုၢ်လီၤယံၤဘီဘီလီၤန့ၣ် ကရီတ့ထီၣ်ဒဲဖိကၠီလီၤတဝဲ, တ့ထီၣ်ဝဲနီၤ ဒဲဖိကၠီဖိမတၤဖိနၤဝံၤလီၤန့ၣ်တဝဲ, လဲၤထီၣ်ဝဲလၢဒဲဖိကၠီပူၤန့ၣ်လီၤ. ဒီးတဘျီန့ၣ်နၤ စးထီၣ်အိၣ်ခိးတၢ်လံ, ဒီဖိပၢ်ခံဂၤနီၤ မၤသးအိၣ်မးဘှ့ၣ်ယုာ်တၢ်လူၢ်တလူၢ်န့ၣ်, တၢ်လၢတၢ်လူၢ်တလူၢ်န့ၣ်နီၤ မၤသးဘၢၣ်စၢၤတဝီန့ၣ်တဝဲ, ထီၣ်တလူၢ်လီၤတကွၢ်နီၤ လဲၤကဒါဒီးပှၢ်ဖိတဘ့ၣ်လီၤတုၤထီၣ်ယံာ်လီၤတဝဲ, မၤသးတမံၤလၢယံာ်တၢ်နီၤယံာ်ဘၣ်တဝဲ. အိၣ်ခိး အိၣ်ခိး အိၣ်ခိးဒီး ပှၤပှဲၤနၣ်ရံၣ်ပှဲၤနၣ်ဖီလဲၤဒုးတဲတဘၣ်အီၤတဝဲ, နဟူထီၣ်ဝဲလၢ ထိးမံၤဖးဒိၣ်တဒုနၤဧၢတဝဲ. ပှၤထိးမံၤဒုန့ၣ် ကိးဝဲဒ်န့ၣ် တၢ်မိၤဆိဖးဒိၣ်ပကတဲမးနီၤ တပိၢ်ဖီန့ၣ်နၤ ခိၣ်ထံကဖီမးဒီးယံာ်လီၤတဝဲ. ဝံၤပၢ်ဧၢ, ဒီးမၤသးလၢသးစုတနီၤခီတနီၤလဲၣ်ပၢ်တဝဲ. ပှၤတဘျီန့ၣ် အပၢ်န့ၣ်သီၣ်တသဲဘၣ်နၤဧၢ, ကွၢ်ကၠိဃီၤဝဲလိၤလိၤဖဲထိးမံၤဒုန့ၣ်ဟဲန့ၣ်တဝဲ. ပှၤသီၣ်မး ခရိ ခရိ ခရိနၤဧၢတဝဲ. ပှၤတဘျီန့ၣ်နီၤ လူၤစၢ်ကွၢ်တၢ်နၤ, ဖျါသူသူလီၤတဝဲ, ကွၢ်ကၠိလၢအယံၤဖဲမီပူၤန့ၣ် ဖျါဖးဒိၣ်လံ. သနာ်က့နမ့ၢ်လဲၤဘိးဘိးဒိၣ်ဘၣ်ဒီးဖးဒိၣ်ဖိတဒုညါထိးမံၤဒုန့ၣ် တၢ်တဲဝဲနၤ. လူၤစၢ်ကွၢ်တၢ်တဖျၢၣ်ဖိနၤဧၢ, လူၤစၢ်ကွၢ်တၢ်တဖျၢၣ်ဖိနီၤ မိၤဆိဖးဒိၣ်တပိၢ်ဖီကွၢ်ဝဲန့ၣ်, ထိးမံၤဒုန့ၣ် တဲဝဲဒၣ် ဘိးလီၤခိၣ်သၣ်က့ၤလၢမူခိၣ်န့ၣ်တဝဲ, လူၤနၢတၢ်တဝဲ. လူၤနၢတၢ်တဖျၢၣ်ဖိဒီးယံၤတဝဲ, ပှၤတဘျီန့ၣ်နီၤ လၢအယံၤတဝဲ, ပှၤဟဲဒီးကၠွဲဘိတဂၤတဝဲ. ပှၤဟဲဒီးကၠွဲဘိတဂၤ ဘူးထီၣ် ဘူးထီၣ် ဘူးထီၣ်နၤ, ဖးဒူ, နၢဘၣ်တၢ်မံၤမံၤဧါဒီး ပှၤထိးမံၤဒုန့ၣ် လီၤဂာ်တရူးခိၣ်တရူးနၢ်နၤဧၢ, ပှၤဟဲဝဲဘူးထီၣ် ဘူးထီၣ် ဘူးထီၣ်န့ၣ်တဝဲ. ပှ့ၤပှၤတဂၤန့ၣ်နၤ ခိၣ်သၣ်ခံဆူၣ်နီၤဘူးဝဲတဝဲ အိၣ်မးဝါပဲနီၤ ထးခိၣ်ဘ့ၣ်သူပ့ၢ်တဝဲ, ကူတၢ်ကၤတၢ်ညါပျုၢ်ညါပြဲၤနၤဧၢတဝဲ. တဘျီန့ၣ်နီၤ ဒၢးထီၣ်ဝဲထိးမံၤဒုလီၤန့ၣ်နီၤ ထိလီၤခိၣ်လီၤန့ၣ်နီၤ က့ၤဒၣ်လၢအလီၢ်ခံန့ၣ်လီၤတဝဲ. ပှၤထိးမံၤဖးဒိၣ်တဒုန့ၣ်နီၤ တုၤလၢတၢ်ခိၣ်သၣ်ခံကဒိနီၤ ထးခိၣ်ဘ့ၣ်သူသူငါဒၢးထီၣ်ဝဲလီၤန့ၣ်တဝဲ. တၢ်ဖိတၢ်လံၤတမံၤမးတအိၣ်ဘၣ်တဝဲ အိၣ်မးဘှ့ၣ်ယုာ်နီၤ, လီၤဂာ်ပှၢ်တဘ့ၣ်န့ၣ် တဝဲဒၣ် တၢ်သးသမူတအိၣ်နီတမံၤဘၣ်တဝဲ. မိၤဆိဖးဒိၣ်တပိၢ်ဖီန့ၣ် ကိးပူၤအီၤမးဒီးယံာ်လီၤနီၤ စးထီၣ်လၢက့ၤထီၣ်မိၤဆိဖးဒိၣ်အံၤနၤဧၢ, တၢ်ဒ်အံၤန့ၣ်နီၤ ထံၣ်ဘူးဘၣ်ဝဲနီတဘျီဘၣ်တဝဲ. ပှၤတဘျီန့ၣ်နီၤ ဆိကမိၣ်လၢသးပူၤန့ၣ်နီၤ မ့ၢ်မၤကန့ၢ်ဧါနီၤ. တဘျီန့ၣ်နီၤ ဟ့ၣ်ဂံၢ်ဟ့ၣ်ဘါဝဲအဖိခွါလီၤ. တဘျီန့ၣ်အဖိခွါန့ၣ်နီၤ ဖီၣ်ဟုထီၣ်ဝဲပၢ်န့ၣ် ပျံၤတၢ်ဖုးတၢ်တဝဲ. ဖိဒံဖိသၣ်နီၤ တၢ်ပိာ်ပၢ်ခံလၢညါလံၤလံၤလံမ့ၢ်နီၤ, တၢ်ကဲဒုးထံၣ်ဘၣ်နီတဘျီဘၣ်လီၤ. ဖီၣ်ဟုထီၣ်ဝဲဖိခွါလီၤန့ၣ် ဖီၣ်ဟုထီၣ်ဝဲပၢ်လီၤန့ၣ် ပၢ်တဲအီၤ ပာ်ဆူၣ်သး ပာ်ဆူၣ်သး ဖိခွါဘၣ်နီတမံၤဘၣ် ဘၣ်ကိၢ်ဘၣ်ဂီၤတဂ့ၤ ပၢ်တဲ. တၢ်သ့ၣ်တဖၣ်အံၤ ပကဘၣ်မၤအီၤလၢတၢ်သ့တၢ်ဘၣ်လီၤမ့ၢ်နီၤ. ဘၣ်သ့ၣ်သ့ၣ်မ့ၢ်ကန့ၢ်ဧါတန့ၢ်ဧါဒုး တဲလီၤတံၢ်တဘၣ်မ့ၢ်နီၤ. စးထီၣ်ခဲန့ၣ်နီၤ တၢ်တသီၣ်တသဲနီတမံၤလီၤန့ၣ် ဒီဖိပၢ်ခံဂၤနီၤ မံဝဲဒၣ်ဖဲဒဲဖိကၠီပူၤန့ၣ်လီၤ. တဘျီန့ၣ်နီၤ ဒီဖိပၢ်ခံဂၤန့ၣ်နၤ မံလီၤ တဲဝဲမံတမံ မံတမံနၤ ပှဲၤနၣ်ရံၣ်ပှဲၤနၣ်ဖီလဲၣ်ဒုးတဲတဘၣ်ဘၣ်နၤဧၢတဝဲ. တဘျီန့ၣ်မၤသးလၢဂီၤခီန့ၣ်နၤဧၢတဝဲ. မၤသးဒီးတၢ်ကသွံလီၤနီၤ, ဘၣ်ဃးလၢတပိၢ်လၢ်န့ၣ် မံမီၢ်ဝဲတလီၤတဝဲ. တဘျီန့ၣ်နၤ မၤသးလၢအဂီၢ်န့ၣ်နၤ အကစၢ်န့ၣ် နီၣ်ထီၣ်ဆိသး, ကွၢ်လီၤဝဲပၢ်န့ၣ်နၤဧၢ, ပၢ်မံဃဲဃဲဃဲနၤ, ကွၢ်ကၠိဝဲလၢအယံၤန့ၣ်နီၤ မၤသးပကၠီၤထံလီၤလီၤတၢ်ကသွံလီၤဒ်န့ၣ် နကွၢ်တၢ်ဒုးဖျါတစံးဒီးယံာ်ဘၣ်တဝဲ. ပှၤဟဲဒီးကၠွဲဘိတဂၤနီၤ, ပှၤဟဲဒီးကၠွဲဘိတဂၤန့ၣ်နၤဧၢ, ဘၣ်ဃးလၢတပိၢ်လၢ်န့ၣ်နီၤ ဂဲၤထီၣ်ဆ့ၣ်နီၤဝဲဃဲဃဲဃဲ, ကွၢ်ကၠိဝဲန့ၣ်နၤဧၢ ကပီၤပံၣ်လ့လ့ ပံၣ်လ့လ့, ဟဲဝဲဘူးထီၣ် ဘူးထီၣ်ဘူးထီၣ်လၢအဝဲသ့ၣ်အိၣ်န့ၣ်လီၤန့ၣ်တဝဲ. ထံၣ်ဝဲတဘျီန့ၣ်နၤ တဲဝဲဒၣ်, တဂၤဃီဖဲမတၤမုၢ်နၤခီနီၤ တၢ်ဒၢးထိးမံၤတဂၤန့ၣ်တဝဲ. ပှၤဟဲတဘျီန့ၣ် မ့ၢ်သးမုာ်ယုၢ်တဝဲ, ဟဲဝဲဘူးထီၣ်ဘူးထီၣ်န့ၣ်နီၤ ဘၣ်ဃးလၢတပိၢ်လၢ်န့ၣ်တဝဲ ပျံၤတၢ်ဖုးတၢ်, ပျံၤတၢ်ဖုးတၢ်လီၤန့ၣ်နၤ ကိးဝဲပၢ်လီၤတဝဲ. ပၢ်ပၢ်ဂဲၤထၢၣ်ဂဲၤထၢၣ်, မနၤဂၤတၢ်ဒၢးထိးမံၤတဂၤဒုး ဟဲဒီးလံပၢ်ဧၢတဝဲ. ကိးဝဲအပၢ်လဲၤလိာ်နၤဧၢ, မ့ၢ်ခံဖၠၣ်သၢဖၠၣ်ဒီး ယဲၢ်တဝဲအပၢ်တနီၣ်သးဘၣ်နၤ, တရူးဝဲအပၢ်လဲၤလိာ်နၤဧၢ, ပၢ် ပၢ်ဂဲၤထၢၣ် ပၢ်ဂဲၤထၢၣ်, အပၢ်န့ၣ်လီၤဂာ်နီၢ် ကိးနာ်က့န့ၣ် တနီၣ်သူၣ်နီၣ်သးဘၣ်တဝဲ, လီၤဂာ်မံဒုးမံလၢကစၢ်ကျီကစၢ်တကျးတဝဲ, တဘျီန့ၣ်နီၤ ဟဲဝဲဘိးဘိးလီၤန့ၣ်တဝဲ ကွၢ်ကၠိဝဲလၢသ့ၣ်ခံန့ၣ် နံၤဒီးဘၣ်ဝဲ ပကတဲမးနီၤ ဘၣ်ဃးလၢတပိၢ်လၢ်န့ၣ်တဝဲ, ပှ့ၤမဲစွဲးလီၤကဲၤနၤဧၢတဝဲ, မဲာ်သၣ်ချံအိၣ်မးဂီၤအိၣ်နီၤ ထးခိၣ်ဘ့ၣ်သူတံၢ်တဝဲ, သနာ်က့ပှၤတဂၤန့ၣ် တဲဝဲဒၣ်ဖဲအခါန့ၣ်နၤဧၢ ဆဲးဝဲဒၣ်ဒ်သိးယီၤန့ၣ်တဝဲ, တဘျီန့ၣ်နီၤ ကွၢ်ထံဝဲဒၣ်တပိၢ်လၢ်န့ၣ် ဝၢ်ဃီၤစုတဝဲ, ဝၢ်ဃီၤစုလီၤန့ၣ်နီၤ မၢဒၣ်တပိၢ်လၢ်စံၣ်လီၤတဝဲ, တပိၢ်လၢ်န့ၣ်ဒီးစံၣ်လီၤဝဲနၤဧၢ ကိးဝဲအပၢ်လဲၤလိာ်လီၤဝဲ ပှၢ်တဘျီန့ၣ်နီၤ မံမီၢ်ဒ်န့ၣ်လီၤန့ၣ်နီၤ ပျံၤတၢ်ဖုးတၢ်နၤဧၢ, အ့ဟ့ၣ် သးပၢ်တဂၤဒုး သးကိးလဲၤလိာ်တနီၣ်သးဒုး သးကကိးကွၢ်ပၢပၢဒ် တဘျီန့ၣ်နီၤ ကိးပသူဝဲပၢပၢတထံၣ်လီၤန့ၣ်နီၤ, လၢတၢ်မံမီၢ်အိၣ်န့ၣ် အပၢ်န့ၣ်ဂဲၤဆၢထၢၣ်အီၣ်မီၤထူခဲကဲးလံတဝဲ, သနာ်က့နၤ ဟူထီၣ်လၢခိလီၤန့ၣ်နီၤ, အပၢ်န့ၣ်ကွၢ်လီၤနၤဒီးဖျီၣ်ဖိခွါ, အ့ၣ်ပၢ်တမ့ၢ်ဘၣ်, သးမံမီၢ်တဂၤလီၤတူၢ်လီၤဆီရၤမး ဘၣ်သးတမုာ်ဘၣ်နၤ, အ့ၣ်ဟ့ၣ်နမံမီၢ်မတၤလဲၣ်, ဆိကမိၣ်သးအံၤ မုၢ်ဝါထီၣ်မဲာ်ဒိၣ်လီၤဒီးကက့ၤလီၤတဝဲ တဘျီန့ၣ်တပိၢ်လၢ်န့ၣ်နီၤ လီၤဂာ်လၢအဂီၢ်န့ၣ်နၤ တၢ်ဘၣ်အီၤတမုာ်လၢၤဘၣ်တဝဲ, တဘျီန့ၣ်နီၤ အပၢ်န့ၣ်နၤ သံကွၢ်သံဒီလီၤလီၤန့ၣ် တဲပျးဝဲနီၤမနီၤ ဒ်သိးမံမီၢ်တၢ်မနုၤဂ့ၤနၤဧၢ, တၢ်တဒုန့ၣ်ဟဲနီၤ, ဒ်သိးအခါန့ၣ်ဆဲးယီၤ တဲဝဲဒၣ် မဲာ်လီၤစဲးခီလီၤစဲး တၢ်ဝၢ်ဃီၤစုမဲာ်စံၣ်လီၤဖဲသ့ၣ်ခီၣ်ထံးန့ၣ်ဝဲ ပှၢ်တဘျီန့ၣ် အပၢ်န့ၣ်နၤ ထံၣ်အဘၣ်လံ, အဝဲဒုးဂဲၤသးတန့ၢ်ဘၣ်မနီၤ, ကဂဲၤလၢသးဖိဒုးလီၤတံၢ်လံ, ကဲကဲဖိခွါ ဝဲအိၣ်ခိးဝဲဒၣ်လၢမုၢ်ဟဲထီၣ်ဘျီန့ၣ် ပကစံၣ်လီၤလီၤတဝဲ, ဒီဖိပၢ်ခံဂၤနီၤ ဝံထီၣ်ဝဲထၢၣ်ဖိမးဘျီန့ၣ် ကတဲာ်ကတီၤထီၣ်ဝဲကျိဖိဝၣ်ဖိမုၢ်နီၢ်လီၤယဲလီၤတဝဲ အိၣ်ခိး အိၣ်ခိးနီၤ တုၤလၢမုၢ်ဟဲထီၣ်နီၤ တၢ်ကသွံသ့ၣ်တဖၣ်န့ၣ် လီၤမၢ်ထီၣ်ကယီကယီလီၤန့ၣ်တဝဲ, ကဲကဲဖိခွါ အဝဲပကဘၣ်စံၣ်လီၤလီၤတဝဲ, န့ၢ်အီၣ်တၢ်နီတမံၤဘၣ်ဆိ တၢ်လီၢ်တၢ်ကျဲတီၤဒီးကစၢ်ဆူၣ်မးဖိခွါဧၢ, တဘျီန့ၣ်နီၤ ဘၣ်ဃးလၢတပိၢ်ဖီန့ၣ်နီၤ စံၣ်လီၤဝဲကိညီ ကိညီကိညီနၤ တုၤဖဲသ့ၣ်ခီၣ်ထံးလီၤန့ၣ်နီၤ အဖိခွါန့ၣ်စံၣ်လီၤဒီးလီၤတဝဲ, အဖိခွါန့ၣ်စံၣ်လီၤဝဲကိညီ ကိညီနီၤ တုၤဒၣ်ဖဲသ့ၣ်ခီၣ်ထံးလီၤန့ၣ်, ကဲဖိခွါဧၢ က့ၤနၤလၢမဲာ်ညါနီၤ ပၢ်တဲ ပၢ်ကအိၣ်လၢလီၢ်ခံတဝဲ, တဘျီန့ၣ်နီၤ မၤသးလၢတပိၢ်လၢ်န့ၣ်နီၤ တူၢ်ဝဲဒၣ်တမုာ်ဘၣ်တဝဲ, လီၤဂာ်သူၣ်တဖှံသးတဖှံလၢၤဘၣ်နီၤ လၢအဂီၢ်န့ၣ်, မၤသးဒ်သိးသူၣ်တအိၣ်သးတအိၣ်တၢ်နီတမံၤလၢၤဘၣ်တဝဲ တတဲတၢ်နီတဖျၢၣ်ဘၣ် တဘျီန့ၣ်နီၤ က့ၤလီၤ ဒီးပၢ်ခံဂၤနီၤ က့ၤ က့ၤ က့ၤနၤ လီၤ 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 လီၤနၤ, လီၤတုၤဝဲတၢ်လူၢ်တလူၢ်န့ၣ် ခီၣ်ထံးလီၤန့ၣ်နီၤ, လဲၤစဲးဆူညါတကုာ်လီၤန့ၣ်နီၤ, တပိၢ်လၢ်န့ၣ် တဲထီၣ်ဝဲပၢ်နၤဧၢ, ပၢ်ဧၢ, မနၤဂၤထံအိၣ်ဒံးဧါ ဖဲဝၣ်မီပူၤန့ၣ်, အပှၤဘၣ်ဒီးထံတအိၣ်လၢၤဘၣ်ဖိခွါ, ဘၣ်လီၤနီၤလီၤဘဲအီထံန့ၣ်န့ၣ်, အပှၤပၢ်ဘူၣ်သးအီထံ သးကိၢ်အူရၤမးတဝဲ အၢယၤအၢယၤ ကဲ မ့ၢ်က့ၤ ပက့ၤဆူညါတကုာ်လီၤန့ၣ်, ဖဲပှၢ်ဖိတဘ့ၣ်န့ၣ်မနီၤ ထံကျိဖိခဲတဘိ ဖိခွါပၢ်တဲ, တဘျီန့ၣ်နီၤ ပိာ်ထီၣ်ဝဲပၢ်ခံနီၤ ပိာ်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 နၤ, တုၤဝဲထံကျိလီၤန့ၣ်နီၤ အီဝဲထံအီဝဲနိလီၤန့ၣ်တဝဲ, တပိၢ်လၢ်န့ၣ် တနီၣ်သူၣ်နီၣ်သးလၢၤဘၣ်, တပိၢ်လၢ်န့ၣ်နီၤ လီၤဂာ်လၢအဂီၢ်န့ၣ်နၤဧၢ, ကသါဒုကသါနီၤ သံဒုတသံဘၣ်တဝဲ ပှၢ်တဘျီန့ၣ်နီၤ တပိၢ်ဖီန့ၣ် တၢ်ကိၢ်တၢ်ဂီၤထီၣ်လံနၤဧၢ, ဖိခွါ, ဖိခွါက့ၤတၢ်ကတၢၢ်ဖိခွါ, ဖိခွါနၤ, ပှၢ်ကိးဝဲမ့ၢ်ခံဖၠၣ်သၢဖၠၣ် အဖိခွါန့ၣ်နီၤ ကွၢ်အမဲာ်ကျိၣ်ကျိၣ်ဒ်န့ၣ်လီၤတဝဲ, ပှၢ်တဘျီန့ၣ်နီၤ တပိၢ်ဖီန့ၣ်နၤဧၢ ဝံထီၣ်ဝဲအဖိခွါဒီးကျိဒီးဝၣ်ဒီးထၢၣ်နမီၤလီၤန့ၣ်, ပုၢ်ထီၣ်ဝဲအဖိခွါလီၤန့ၣ် ကရီက့ၤဝဲလၢတဝီပူၤန့ၣ်လီၤဒီး တဘျီန့ၣ်နီၤ က့ၤလီၤ တဲဝဲက့ၤ က့ၤ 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 က့ၤနၤ, မ့ၢ်ဘၣ်တဲလၢအဖုၣ်န့ၣ်နီၤ တုၤလၢမုၢ်လီၤယၢၤဘီ ဘီဘီလီၤန့ၣ် ခီလီၤဖဲတဝီပူၤန့ၣ်လီၤတဝဲ, ပှၢ် ပှၤဒိဝီတဝီကဲထီၣ်မးကျီကျီကျါကျါနၤဧၢ, ဒီးဘျီ ဒိၣ်ဖုတပိၢ်ဖီ ကဲထီၣ်သးဒ်လဲၣ် ဖိခွါတဂၤန့ၣ်, ပှၢ်တဲဘၣ်ဝဲဒိၣ်ဖု, တဘျီန့ၣ်က့ၤကရီလၢဟံၣ်လီၤမးနီၤ တုၤဖဲဟံၣ်လီၤန့ၣ် တၢ်တဝီလၢန့ၣ်ပူၤနီၤ ပာ်ဒိၣ်ပာ်ထီဝဲနီၤ မီၤဆိတပိၢ်ဖီတဂၤဒီးယံလီၤတဝဲ, တဘျီန့ၣ်နၤ တဝီသးပှၢ်နၤဧၢ ဖုလီၤလံ, တံၤတကျဲနာ်က့သ့ၣ်နၤဧၢ ဘၣ်ကိၢ်ဘၣ်ဂီၤတၢ်ဒီးယဲနၤ စံၣ်လီၤမးကျီကျီကျါကျါနၤဧၢ, တဘျီန့ၣ်ထိလီၤကိၢ်လၢတပိၢ်ဖီဟံၣ်န့ၣ်လဲၤလီၤတဝဲ ဒိၣ်ဖုဖျီၣ်ဒိၣ်ဖုနၤအံၤ, နသးဖိဒိၣ်ခွါကဲထီၣ်သးမံၤမံၤဧါဒီး, ပှၢ်တဲဘၣ်ဝဲဒိၣ်ဖု, ပှၢ်တဘျီန့ၣ်နီၤ, မါန့ၣ်နၤ ဒီးဖျီၣ်ပှၤဖုပှၢ်, တဲဘၣ်ဝဲပှၤမုၣ်ပှၢ်ဧၢ ဖိခွါတဂၤကဲထီၣ်သးဒ်လဲၣ်, ပမ့ၢ်နီၢ်ဝဲအဖိခွါန့ၣ်နီၤ ကဲန့ၣ်ထွါန့ၢ်ဝဲအလီၤမၢ်မုၢ်နီၢ်လီၤန့ၣ်, အမါန့ၣ်တရူးဝဲတပိၢ်လၢ်လဲၤလိာ်နၤဧၢ, ဖိခွါ, ဖိဒါ ဖိဒါ, ဖိဒါဂဲၤထၢၣ် ဂဲၤထၢၣ်မူဒဲး တနီၣ်သူၣ်နီၣ်သးဘၣ်နီၤ ကွၢ်ဝဲအမိၢ်မဲာ်ကျိၣ်ကျိၣ်ဒ်န့ၣ်လီၤတဝဲ, ပှၢ်တပိၢ်ဖီန့ၣ်နီၤ တၢ်ကိၢ်တၢ်ဂီၤထီၣ်လံနၤဧၢ, ပှၤဒူဖိတဝီဖိန့ၣ်နီၤ ပှဲၤပှဲၤမးဝဲသ့ၣ်ဟံၣ်ပူၤန့ၣ်တဝဲ, စဲးကိးဝဲဖိခွါနာ်က့န့ၣ် သံတသံဘၣ်နီၤ တၢ်နီၣ်သးတဝဲ, သံ သနာ်က့န့ၣ် အမါန့ၣ်တဲထီၣ်ကဲ မ့မ့ၢ်ဒ်န့ၣ် ပှၤဖိခွါသးကဒုးအီၣ်နဖိခွါမ့ၤနီၤ ဘီးဆ့ၣ်နီၤဒံးတဝဲ, ဘီးဆ့ၣ်နီၤဝဲ ပကတဲမးနီၤ တပိလၢ်န့ၣ် အမိၢ်ဒုးအီၣ်မ့ၤတဝဲ, အီၣ်မ့ၤ သနာ်က့နီၢ်သူၣ်နီၢ်သးဘၣ်နၤဧၢတဝဲ, အီၣ်မ့ၤမ့ၤနီၤဝဲအလီၢ်န့ၣ်နီၤ ခဲန့ၣ်နၤ, ဘၣ်ဃးလၢတပိာ်ဖီအမါဒီးတဝီသးပှၢ်ဒီးပှၤဒူဖိတဝီဖိန့ၣ် အဲၣ်ဒိးသ့ၣ်ညါဝဲတၢ်ဂ့ၢ်တၢ်ကျိၤယံၤမးနီၤ. ကဲကဲ တမ့ၢ်ဘၣ်နၤ ပှၤဖိခွါကဲဒိၣ်ဖုတဲပၠးကွၢ်တဘျီဖိ, မ့ၢ်သးဖိဒိၣ်ခွါတပိလၢ်ဂၤကဲထီၣ်သးဒ်လဲၣ်, လီၤဂာ်ဒ်သိးနီၢ်သူၣ်နီၢ်သးဘၣ်နၤ. ခဲန့ၣ်လီၤန့ၣ်နီၤ မိၤစိၤပှၤဒိၣ်တပိာ်ဖီန့ၣ် ကွၢ်စိၤဒၣ်လၢမုၢ်ထီၣ်တခီန့ၣ်မးနီၤ, ကနၣ်တၢ်တဖျၢၣ်ဖိဒီးက့ၤ တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဒ်အံၤ ဒိၣ်ဖု, ဘၣ်တနၤမးနီၤ, တဲပၠးဝဲနီၤ လဲၤထံၣ်ဝဲဒၣ်မီတမီ, တချုးထံၣ်ဝဲမီတမီန့ၣ်ဘၣ်န့ၣ် တၢ်ဖိတၢ်လံၤဒီး မုၢ်ဆါဂီၤန့ၣ်နီၤ မုၢ်လီၤယၢၤဘီဘီန့ၣ်, တၢ်ဖိတၢ်လံၤန့ၣ် အိၣ်ဒီဒူၣ်လီၤ သူပာ်မးနီၤ မီတမီန့ၣ် အိၣ်ခိးနာ်က့သ့ၣ်နၤဧၢ လၢမုၢ်နၤဂီၤနီၤ ထံၣ်ဝဲဒ်သိးပကတဲမးနီၤ တၢ်ဒၢးထီၣ်မံၤ, တၢ်ပှၤလီၤတူၢ်လီၤဆီတဂၤမးနီၤ လီၤပျံၤရၤမး တဲပၠးဝဲတတီၤတတီၤနီၤ တဆီတဆီနၤ တုၤလၢကတၢၢ်ကတၢၢ်လီၤန့ၣ်တဝဲ, အပှၤဒိၣ်ဖု နတၢ်ဒုး နယီၢ်ဘၣ်ကန့ၢ်ဧါ, တၢ်လီၢ်တၢ်ကျဲတီၤဒုး မၤဘၣ်သးသးဒုးဘၣ်ဒီးဖးဆူညါနၤ, တဘျီန့ၣ်တပိာ်ဖီန့ၣ်နီၤ တၢ်သ့တၢ်ဘၣ်အိၣ်လၢပကတဲမးနီၤ မိၤဆိတပၤနာ်က့သ့ၣ်တစဲးတမှဲလီၤမးနီၤ သနာ်က့မိၤဆိဖးဒိၣ်လီၤ, မၤသးဒ်သိးပကတဲမးနီၤ တၢ်အူတၢ်ပီဒုးတအိၣ်ဘၣ်မးနီၤ ထဲန့ၣ်တၢ်ဘၣ် ကွၢ်ဝဲဖိခွါနာ်က့သ့ၣ်န့ၣ် နးနးကျံၤကျံၤလီၤနီၤ ပှၤအိၣ်ဝဲတဝီဖျၢၣ်န့ၣ်ပူၤန့ၣ်နီၤ ပှၤကညီလၢကမၤဝဲတၢ်ဒ်န့ၣ် တအိၣ်နီတဂၤဘၣ်. မိၤဆိဖးဒိၣ်တပိာ်ဖီန့ၣ်နီၤ ကွၢ်ဃီဝဲအမါန့ၣ်, ကဲ ပဒူပတဝီအံၤ ပှၤမ့ၢ်လီၤတူၢ်လီၤဆီ မ့ၢ်နုာ်လီၤဖဲတဝီပူၤန့ၣ်, မ့ၢ်အိၣ်လၢမုၢ်ထီၣ်ဟဲလီၤန့ၣ် တူၢ်လိာ်နီတဂၤတဂ့ၤအီၤ မုၢ်ထီၣ်တခီန့ၣ် သးလဲၤဒီဒီနံၤ ထီၣ်ကစၢၢ်လီၤကလိကွၢ်ကၠူဃီၤတၢ်လၢမုၢ်ထီၣ်ပှၢ်ကစၢၢ်ကလိသ့ၣ်တဖၣ်န့ၣ်, တဝီန့ၣ်တအိၣ်နီတဖျၢၣ်ဘၣ်မးနီၤ. အဝဲအံၤ ခဲမုၢ်ဆ့ၣ်ဂီၤခီန့ၣ် သးကထိလီၤခိၣ်လၢသးတဝီလီၢ်လံၤလီၤ. တဝီလီၢ်လံၤန့ၣ်နီၤ သးဒိၣ်ဖုမိၤဆိဖးဒိၣ်ဖဲတဂၤ, အဝဲမ့ၢ်ဟဲထီၣ်ကွၢ်ဃာ်သးဖိခွါတဘျီဖိတကးဒံးဘၣ်, ပကလဲၤကွၢ်လၢပကတဲမးနီၤ ပှၢ်တဘ့ၣ်န့ၣ်ထံ, သးဒိၣ်ဖုန့ၣ်ဂဲၤဝဲကန့ၢ်လီၤမးနီၤ. သးဒိၣ်ဖုဂၤန့ၣ် အိၣ်ဖဲတဝီပူၤန့ၣ်, မိၤဆိခဲလၢာ်အကျါန့ၣ်နီၤ မ့ၢ်ဒၣ်ညၣ်ပှၢ်ကတၢၢ်လီၤပှၤန့ၣ် တဲပၠးဝဲနီၤ ပှၤဒူဖိတဝီဖိဒီးအမါန့ၣ်နၤဧၢ, တတီၤဘၣ်တတီၤနီၤ တဆီဘၣ်တဆီနၤ တုၤလၢကတၢၢ်ကတၢၢ်လီၤန့ၣ်, ကဲ တဝီသးပှၢ်န့ၣ် တဲထီၣ်ဝဲဒိၣ်ဖု နကလိၣ်ဘၣ်တမူတကိးယၤလဲၤလၢကျဲနၤ, ခဲန့ၣ်ကနၣ်ထံတၢ်ယၢ်ခီယၢ်ခီနၤ, လီၤဝဲဒၣ်ဆူလၢ်တခီဒုး သးခီၣ်လီၢ်လဲၤလဲၤလီၤဒိၣ်ဖု, သနာ်က့တမူတကိးဒုး တလိၣ်ထဲန့ၣ်တၢ်ဘၣ်မးနီၤ, သနာ်က့န့ၣ် သးဒိၣ်ဖု လီၢ်လံၤဖီဃးလၢညါတဂၤနီၤ, အဝဲန့ၣ်မ့ၢ်ဒၣ်ပှၤအိၣ်ဒီးတၢ်သ့တၢ်ဘၣ်မူနီၢ်လီၤ. တၢ်လီၢ်တၢ်ကျဲဒီးဒိၣ်ဘၣ်သ့ၣ်ယီၢ်ဝဲကန့ၢ်ခံမံၤတမံၤန့ၣ်, သးဖိခွါန့ၣ် ဟဲကွၢ်ဝဲန့ၣ် တၢ်အိၣ်သးန့ၣ်ကသ့ၣ်ညါဝဲလီၤ. အဝဲအံၤန့ၣ် တနံၤညါဒီးသးကအိၣ်ဘှံးအိၣ်သါက့ၤလီၤ. တၢ်လဲၤတၢ်က့ၤဒုးဘၣ်ဒီးတအိၣ်နီတမံၤလီၤနၤ. တဘျီန့ၣ်မၤတဘၣ်ဘၣ်နီၤ, ဘၣ်နီၢ်နီၢ်အိၣ်ဒီးတၢ်သ့တၢ်ဘၣ်တဂၤတစဲးနီၤ, မၤဝဲလုၢ်ဖိနဲၣ်ဖိနီၤ ဒီးထံအူထံပီ ဒီးပကတဲမးနၤ တၢ်တံၢ်တၢ်ဘိနာ်က့သ့ၣ်န့ၣ်နီၤ, ဘၣ်ဃးလၢတပိၢ်လၢ်တဂၤန့ၣ် တနီၣ်သူၣ်နီၣ်သးဘၣ်ဒီး တနီၣ်သူၣ်နီၣ်သးဘၣ်လီၤ တဲဝဲ. ခဲန့ၣ်ဘျီတဝီသးပှၢ်န့ၣ် တဲဝဲကဲ ဒိၣ်ဖု, အကိးအါထါနၤလီၤနီၤ, သနာ်က့န့ၣ်နၤ နလဲၤတလၢလီၢ်ခံတၢ်မ့ၢ်ကဲထီၣ်သးတပှၤဒုး ပဝဲဒၣ်ဒုးပမၤတဘၣ်ဘၣ်ဒိၣ်ဖု, ဘၣ်ကိၢ်ဘၣ်ဂီၤတဂ့ၤ, မ့ၢ်တဝီဖျၢၣ်ပူၤအံၤ နုာ်လီၤဝဲတန့ၢ်ဘၣ်. တဝီဖျၢၣ်ပူၤအံၤ တၢ်လီၢ်တၢ်ကျဲဝဲအံၤ မ့ၢ်ဒၣ်ပကတဲမးနီၤ ဖုဖးဒိၣ်ဂုၢ်ဖးဒိၣ်န့ၣ်နီၤ ဟ့ၣ်ဝဲလီၤ. အဝဲသ့ၣ်န့ၣ် အိၣ်ဒီးကစၢ်တၢ်လီၢ်တၢ်ကျဲတၢ်ပၢဒၣ်ဝဲလီၤ ဒိၣ်ဖု, ဘၣ်ကိၢ်ဘၣ်ဂီၤတဂ့ၤမးနီၤ နုာ်လီၤဝဲတန့ၢ်ဘၣ်. ပှၤတဘျီန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ် တဲဝဲ, လဲၤပူၤကွံာ်သးတနၤနီၤ လၢဂီၤခီန့ၣ်တဲဝဲ, မိၤဆိတပိာ်ဖီန့ၣ် ကထီၣ်ဖီတၢ်ဂီၤမး ကျီကျီကျါကျါနၤဧၢ, အီၣ်မ့ၤအီထံမတၤဝံၤ, ဘိၣ်ထီၣ်မ့ၤဘိၣ်ထီၣ်ထံမတၤဝံၤလီၤန့ၣ် တဲထီၣ်အမါန့ၣ်, ကဲ ပှၤမုၢ်ပှၢ်ဧၢ, မုၢ်ဝါထီၣ်ကယီယီလံ သးကဖျိးလီၤ, အံးထွဲကွၢ်ထွဲဖိခွါမ့ၢ်မူနီၢ်နီၤ. တဘျီန့ၣ်နီၤ ခဲန့ၣ် ဝံၤနီၢ်ဝဲထၢၣ်မီၤလီၤန့ၣ်နီၤ တဲကျၢၤဘၣ်က့ၤဝဲတဝီသးပှၢ်လီၤန့ၣ်, မိၤဆိတပိာ်ဖီန့ၣ် လီၤဝဲဒၣ်လၢလၢ်တခီလီၤနီၤ. တဘျီန့ၣ်နီၤ ဖျိးလီၤ တဲဝဲဖျိး ဖျိး ဖျိး ဖျိးနီၤ, ပှၤထံတၢ်ဖိတၢ်လံၤနာ်က့န့ၣ် တခးဝဲနီတမံၤဘၣ်. ဘၣ်မနုၤဝဲလဲၣ် ခီဖျိလၢဘၣ်ကိၢ်ဘၣ်ဂီၤတၢ်လၢဖိခွါတဂၤန့ၣ်အဂီၢ်န့ၣ်, ကဘၣ်လဲၤလၢသကိးမိၤဆိဖးဒိၣ်န့ၣ် ကဘၣ်လဲၤလီၤ. ခဲန့ၣ်တုၤလီၤဝဲဖဲအဝဲသ့ၣ်တဝီနီၤ နီၣ်ဂံၢ်တၢတၢနီၤ ဖဲဟဲပယီဝဲဖျၢၣ်န့ၣ်ဝဲ, ပှၤဒူဖိတဝီဖိတအိၣ်နီတဂၤဘၣ် အိၣ်မးဘှ့ၣ်ယုာ်နီၤ, ထိးမံၤဆီဂ့ၤနာ်က့နၤဧၢ တဘိးတယံၤနီၤ, ဟဲထီၣ်ဝဲအီၣ်ဆၣ်လၢပှၤဒဲပူၤပှၤဟံၣ်ပူၤဒီးအိၣ်ဒီးယံၤတဝဲ နီၢ်ကီၢ်န့ၣ်နီၤ တဝီဒ်န့ၣ် နပာ်ယါတသ့ဘၣ်မးနီၤ, မိၤဆိဖးဒိၣ်တပိာ်ဖီန့ၣ်သ့ၣ်ညါဝဲလံ အဝဲအံၤ နီၣ်တဘျီဒီးမးနီၤ ဘၣ်ဃးလၢတၢ်လီၢ်တၢ်ကျဲတက့ဒီးကဘၣ်ရိၣ်က့ၤဝဲနီၤ ဟံၣ်ဃီဒီးကဘၣ်ဒွဲၣ်ထီၣ်က့ၤလီၤ. အနီၢ်ကီၢ်န့ၣ်ဒီး ပှၤဒူဖိတဝီတအိၣ်နီတဂၤလၢၤဘၣ် နမ့ၢ်ပာ်ဒ်အံၤ တၢ်တဂ့ၤတဝါဘၣ်အိၣ်သ့မးနီၤ တဝီလီၢ်လံၤဖီဃးဒ်န့ၣ်ဝဲ တဘျီန့ၣ်ဒီး မိၤဆိဝါဒိၣ်တဘီဖီန့ၣ် မံတ့ၢ်ဖဲတနၤတဲဝဲ, လီၤတူာ်လီၤဆီလၢအိၣ်နီတမံၤဘၣ်တဲဝဲ, မုၢ်ဝါထီၣ်ဂီၤဂီၤန့ၣ် ဖျိးလီၤတဲဝဲ, တဘျီန့ၣ်နီၤ ဖျိး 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 ဖျိးနီၤ မ့ၢ်ဘၣ်တဲန့ၣ်နၤဧၢ, လဲၤမံတ့ၢ်လၢကျဲတနၤနီၤ, ဂဲၤအီၣ်ဂဲၤအီဝဲဒၣ် ဖီအီၣ်တ့ၤအီၣ်လီၤန့ၣ် မံဘၣ်သ့ၣ်ခံလီၤတဲဝဲ, တုၤလၢမုၢ်ဆ့ၣ်ဝါလီၤန့ၣ် လဲၤဃီၤဝဲလၢအတဝီနီၤ ကစၢ်ဒ့ပီးလီၢ်တဲဝဲ, မၤသးမုၢ်ဒုးထူၣ်ထီၣ်ကယီယီလီၤယ့ၤနီၤ, ခီလီၤဝဲဒၣ်ဖဲအဝဲသ့ၣ်ကစၢ်တဝီန့ၣ်လီၤတဲဝဲ. ပှၢ်တဘျီန့ၣ်နီၤ ပှၤဒူဖိတဝီဖိနၤဧၢ, ဆၢထၢၣ်ကွၢ်ဝဲနီၤ တပိၢ်ဖီတဂၤတဂၤနၤ, ဒီးဖျီၣ်ကၠီ ဘၣ်နီၤဒီးဖျီၣ်ဒိၣ်ဖုနၤအံၤ, ဒီးသးဖိဒိၣ်ဒီးသးနီၢ်ဒီးတပာ်အီၤ, အပှၢ်တပာ်ဘၣ်နၤ နီတဘျီဒီးမးဘၣ်ဒီးကပာ်နၤဧၢ, ကလဲၤအိၣ်တကိးကၠိတဝီသးပှၢ်တဘျီဝဲနီၤ နုာ်လီၤဖဲတဝီလီၤဒီး လဲၤအိၣ်တကိးဝဲတဝီသးပှၢ်န့ၣ်နီၤ, တၢ်ကစၢ်တဝီလီၢ်လံၤဒ့ပီးလီၢ်ဖဲန့ၣ်တဲဝဲ တဝီသးပှၢ်န့ၣ်လၢဟံၣ်ပူၤန့ၣ်နီၤ, အီၣ်ဒီးမီၤကျိဆၢဖျၢၣ်ဃဲဃဲဃဲနီၤ, လၢဟံၣ်ဖီလာ်န့ၣ် တဝီသးပှၢ်မါန့ၣ်ထါတၢ်ဃဲဃဲဃဲ, တဝီသးပှၢ်န့ၣ်နီၤ ထံၣ်ဆိဝဲဒၣ် အဝဲတပိၢ်ဖီဒံးဘၣ်. အမါန့ၣ်ထါတၢ်လီၤန့ၣ်နီၤ ကွၢ်ကၠိဃီၤဒၣ်လၢမုၢ်ထီၣ်တခီန့ၣ်နီၤ ထံၣ်ဝဲတပိၢ်ဖီန့ၣ်, ဒီးဖျီၣ်ဒိၣ်ဖုနၤအံၤ သးဒိၣ်မုၢ်ပှၢ်ဒီးသးဖိဒိၣ်တပာ်အီၤ, ပှၤတဝီသးပှၢ်န့ၣ်နၤ ကွၢ်ကၠီလီၤကၠိဒၣ်န့ၣ်နၤဧၢ, လၢအမါန့ၣ်နီၤ တဲဒၣ်သီၣ်လီၤန့ၣ် ထံၣ်ဝဲဒၣ်တပိၢ်ဖီနၤ, အပှၤဒိၣ်ဖု ဆိကမိၣ်နၤတဖျၢၣ်ခံဖျၢၣ်နီၤတပၢၢ်လီၤယံၤ, ပှၤကဲထီၣ်သးဒ်လဲၣ်တဲဘၣ်ဘၣ် တဝီသးပှၢ်ဧၢ သးဖိခွါတဂၤနီၢ်သူၣ်နီၢ်သးဘၣ်, ဒုးအီၣ်မံၤဒုးအီၣ်ကွၢ်ဒၣ်မဲာ်ကျိၣ်ကျိၣ်ဒ်န့ၣ်လီၤ, ကဲထီၣ်သးခဲဒုးဘၣ်ဒီးမိၢ်မိၢ်နီၢ်နီၢ်နၤ, သးဒိၣ်ဖုနီၤ မိၤဆိလၢအဒိၣ်ကတၢၢ်တဂၤနၤဧၢ မ့ၢ်လဲၤဃုဃာ်အီၣ်တၢ်ဒီး, အပှၤလဲၤဃုဃာ်အီၣ်တၢ်ဘၣ်, ဘၣ်လၢတိၢ်ဘျါအ့ၣ်ဘၣ်ဖၢလီၤနၤ, အီၣ်မံၤအါဒီး ကဲကဲကဲ မ့မ့ၢ်ဒ်န့ၣ် တဝီသးပှၢ်ဧၢ သးကပာ်တ့ၢ်ယိသးထၢၣ်သးမိၢ်ဖဲနီၤ, သနာ်က့န့ၣ် သးကလဲၤအိၣ်တကိးဝဲသးဒိၣ်ဖုမိၤဆိဖးဒိၣ်နၤန့ၣ်ဝဲ, အၢယၤအၢယၤ တဘျီန့ၣ်နီၤ ပာ်လီၤဝဲကျိဝၣ်ဒီးထၢၣ်တမီၤလီၤန့ၣ် ထိလီၤခိၣ်လၢမိၤဆိဖးဒိၣ်နၤအံၤန့ၣ်ဖျိးတဝဲ, လဲၤဝဲဘူးထီၣ် ဘူးထီၣ် ဘူးထီၣ်နၤ, မိၤဆိဖးဒိၣ်တဂၤနီၤ တိၢ်ဘျါအ့ၣ်ဃဲဃဲဃဲနၤ, လၢဆၢပူၤန့ၣ်နီၤ တီၤကျီ တီၤကျီ တီၤကျီနၤ, အၢဒိၣ်ဖု ပှၢ်တဘျီန့ၣ်နီၤ မိၤဆိဖးဒိၣ်န့ၣ်ကွၢ်ဃီၤကၠိနၤန့ၣ်, ဒီးဖျီၣ်ဒိၣ်ဖုနၤအံၤ, လီၤမၢ်ပ့ၤဒၣ်အံၤ, ဆိကမိၣ်သးဒီးမ့ၢ်သးပ့ၤနီၣ်က့ၤ နကစၢ်ဒူကစၢ်တဝီဒ့ပီးလီၢ်လံဧါဒီး, သးပ့ၤနီၣ်ကစၢ်ဒူကစၢ်တဝီဒ့ပီးလီၢ်ဝဲလဲၣ်ဒိၣ်ဖု ပှၢ်ဒိၣ်ဖု အဝဲဒုး လိၣ်တၢ်မၤစၢၤတမံၤနၤ, တိစၢၤမၤစၢၤကွၢ်တဘျီဖိ, အဝဲဒုး တမူတကိး ဒိၣ်ထီၣ်ဃုလဲၤဃုက့ၤဃုလီၤမးနီၤ, အိၣ်တဝီတဖျၢၣ်ဃီ ဒ့ပီးလီၢ်ဒုးအိၣ်ဖဲလီၤ, မၤစၢၤတဘျီဖိဒိၣ်ဖု ကဲထီၣ်သးဒ်လဲၣ် အဂ့ၢ်အကျိၤဒုးကတဲပၠးနၤနၤ, ပှၢ်တဘျီန့ၣ်နီၤ မိၤဆိဖးဒိၣ်တဂၤကနၣ်တၢ်ယၢ်ခီ ယၢ်ခီ ယၢ်ခီနၤ, ပှၢ်မၤသးတိၢ်ဘျါအ့ၣ်ဒ်န့ၣ်လီၤနၤ ပှၤတၢ်ကိၢ်ဒီးဝံဒီးယ့ၣ်ဝဲ ဘျ့လီၤဝဲဆ့ကၤနၤဧၢ, ပာ်လီၤဝဲဖဲဆၢကပၤန့ၣ်ဃဲဃဲ, ကဲကဲကဲ ဟဲထီၣ်လၢဟံၣ်ပူၤ ဟဲထီၣ်လၢဟံၣ်ပူၤ, တၢ်တဲန့ၣ်ပာ်တဲလၢကီၢ်လၤဒ့ယါတသ့ဘၣ်မးနီၤ သးဘျါအ့ၣ်ဂၤအိၣ်တ့ၢ်ကဝံၤလီၤ သးတိၢ်တကၠိၢ်ဖိဒီးကဝံၤဒီးယ့ၣ်လီၤ, က့ၤထီၣ်ဝဲလၢဟံၣ်ပူၤန့ၣ်နီၤ ပာ်လီၤထံပာ်လီၤနိနၤဧၢ, ပာ်လီၤမိၤထူမိၤခွါဃဲဃဲဃဲ ကဲ တဲပၠးကွၢ်တဘျီဖိနၤဒိၣ်ဖု တၢ်ဂ့ၢ်တၢ်ကျိၤကဲထီၣ်သးဒ်လဲၣ်, သးဖိဒိၣ်ခွါတဂၤတုၤဒၣ်လဲာ်တနီၣ်သူၣ်နီၣ်သးဘၣ်န့ၣ်, အဂ့ၢ်အကျိၤအံၤလဲၤသးဒ်အံၤနၤဒိၣ်ဖု, ဘၣ်တနံၤနီၤ တဲပၠးဝဲနီၤ လဲၤဃုအီၣ်ဃုအီၣ်တၢ်ဒီးဖိခွါန့ၣ်နီၤ, သနာ်က့န့ၣ် လဲၤထံၣ်ဝဲပကတဲမးနီၤ တၢ်လီၢ်တီၤန့ၣ် ခဲအံၤကဲထီၣ်တဝီလံမးနီၤ, ယုၢ်န့ၢ်ဝဲမံၤလၢတဝီဂုၢ်ဖးဒိၣ်မးနီၤ သနာ်က့န့ၣ်, လၢတဝီဂုၢ်ဖးဒိၣ်နီၤ အဆၢခိၣ်န့ၣ် ဘၣ်လဲၤဒုးမၤသးကအိၣ်တနံၤယံၤနီၤ အိၣ်ဒီးမီဖဲတမီဒီးတၢ်လူၢ်တလူၢ်, တဲပၠးဝဲနီၤတတီၤတတီၤနီၤ တဆီတဆီနၤ တုၤလၢကတၢၢ်ကတၢၢ်လီၤန့ၣ်တဲဝဲ, ပှၢ်မိၤဆိဖးဒိၣ်တဂၤနီၤ နံၤထီၣ်ကမူကမူတဲဝဲ, ဒဲလီၤဝဲသးနါပှၢ်န့ၣ် ပီၤပီၤပီၤနၤ, မၤကွၢ်တထံၣ် မၤကွၢ်တထံၣ်, သးစးထီၣ်လၢကဲမိၤဆိနီၤ သးဖုအစိၤသးပၢ်အစိၤ, လီၤလၢသးစိၤအံၤနီၤ အိၣ်အနံၣ် 40 ဘျဲၣ်ဘျဲၣ်လံနၤဒိၣ်ဖု, တၢ်ဒ်န့ၣ်တတိၢ်နီတဘျီဘၣ်နၤဧၢ အဲၣ်ဒိးတိၢ်ကွၢ်တဘျီဖိနၤ, ဘၣ်ကိၢ်ဘၣ်ဂီၤတဂ့ၤ နဖိခွါန့ၣ်သးလဲၤမဲာ်တုၤန့ၣ်, ကနီၣ်သူၣ်နီၣ်သးနီၤကဘျါက့ၤလီၤ, နသ့ၣ်ညါနဖိခွါန့ၣ် တချုးလၢတၢ်ကဲထီၣ်သးဒီးပှၤန့ၣ်, တဲပၠးနၤတၢ်လီၤတူၢ်လီၤဆီမံၤမံၤယါနၤ တဲပၠးကွၢ်တဘျီဖိ အပှၤဒိၣ်ဖု, သးဖိခွါဒုးတချုးလၢတၢ်ကဲထီၣ်သးဒီးပှၤန့ၣ် တဲပၠးဝဲဒ်အံၤ, မံမီၢ်ဝဲနီၤ ဒ်သိးတၢ်ဝၣ်စုတၢ်ကိးန့ၣ်တဲဝဲ, အဝဲန့ၣ်ဝၣ်ဝဲနဖိခွါကလး, မၤဆူးမၤဆါဝဲနဖိခွါကလး, အဃိန့ၣ်နဖိခွါန့ၣ်တနီၣ်သူၣ်နီၣ်သးဘၣ်နၤ, အနီၢ်ကီၢ်န့ၣ် အဲၣ်ဒိးဂဲၤလၢနၤအီၤ, ခီဖျိလၢဂဲၤနၤတန့ၢ်ဘၣ်အဃိန့ၣ် ဂဲၤလၢနဖိခွါ, ခီဖျိဖိသၣ်န့ၣ်နီၤ သံဘီၣ်ထံဘီၣ်ကလၤကၢ်အဃိန့ၣ် အဝဲန့ၣ်တိၢ်နီၣ်ဒီးယၤဒုးအီၣ်ဘၣ်လဲၣ်, ဘၣ်ကိၢ်ဘၣ်ဂီၤတဂ့ၤဒိၣ်ဖု, အီၣ်ထံအီၣ်နိ ပာ်သးမ့ၢ်မုာ်. ပှၢ်တဘျီန့ၣ်နီၤ မိၤဆိဖးဒိၣ်တဂၤဒုး မုာ်နီၢ်တယုၢ်လီၤ. ပှၢ်တဘျီန့ၣ်နီၤ အီထံအီနိနၤ ခဲန့ၣ်နၤ အီတဘျုးတၢ်ယါနီၤ, အီမီၤထူမီၤကွၢ်လီၤန့ၣ်, ကဲ မ့မ့ၢ်န့ၣ်န့ၣ် နဟဲဘၣ်လံ တိၢ်စၢၤယၤဘျါအံၤဒံး. တဘျီန့ၣ်နီၤ မိၤဆိပကတဲမးနီၤ တပိၢ်ဖီဒီး မိၤဆိဖးဒိၣ်တဂၤနီၤ, တၢ်တကိးပျးဝဲအမံၤဒီးယဲၢ်ဝဲနီၤ ပကိးလီၤမိၤဆိဖးဒိၣ်လီၤတဝဲ. တိၢ်ဘျါအံၤလံ ခံဂၤနီၤ တီကျီ တီကျီ တီကျီနၤ, တိၢ်ဘျါအံၤမတၤဝံၤနီၤ တဘျီန့ၣ်လိလီၤဝဲဃဲ ဃဲဃဲနၤ, လိလီၤဝဲန့ၣ်နၤ မၤသးလၢမုၢ်လီၤယၢၤဘီဘီတဝံၤလီၤယဲၢ်လီၤ. ကဲ ကဒွဲၣ်ပျးတဘျီဖိနီၤ ကဆူၣ်ထဲလဲၣ်ကစၢ်ထဲလဲၣ်. တဘျီန့ၣ်နီၤ ကဲန့ၣ် ဒွဲၣ်ထီၣ်ဝဲဘျါအံၤနၤ ဖး ပှၤ ပျၢ်တလၢ်လီၤယဲၢ်လီၤနၤ, ဒွဲၣ်န့ၣ်နၤ တဘျီဃီန့ၣ် ဖးလီၤနၤ ပှၤတၢ်လၢဘျါအံၤနီၤ မ့ၢ်ဖးလီၤပှၤနခးပျၢ်တလၢ်နၤ. တဘျီန့ၣ်နံၤထီၣ်ကမူ ကမူမူနီၤ တဘျီတဲထီၣ်ကဲ, အဝဲအံၤ နကမံအိၣ်ဘှံးအိၣ်သါဖဲအံၤဧါ, မ့တမ့ၢ်ဘၣ်န့ၣ် နက့ၤအိၣ်ဘှံးအိၣ်သါတဝီသးပှၢ်ဟံၣ်ယၤဒီးအံၤ, ပှၤဘၣ်ဒီဒူၣ်ဖု သးက့ၤမံအိၣ်ကိးတဝီသးပှၢ်လီၤမးဒီး, ခဲမုၢ်ဆ့ၣ်မးနီၤ ဂီၤခီန့ၣ် သးကက့ၤကၠိနၤအီၤ. အၢယၤအၢယၤ ကဲ မ့မ့ၢ်ဒ်န့ၣ် က့ၤအိၣ်ဘှံးအိၣ်သါဆိပာ်စၢၤဖဲတဝီသးပှၢ်ဟံၣ်န့ၣ်နီၤ, အဝဲဒၣ်သးကလဲၤအိၣ်တကိးသးတကိးတဂၤခံဂၤဒီးက့ၤတဝဲ. တဘျီန့ၣ် မိၤဆိဖးဒိၣ်တပိၢ်ဖီန့ၣ်နီၤ ထူလီၤခိၣ်လီၤန့ၣ်တဝဲ, က့ၤဒီးလၢတဝီသးပှၢ်ဟံၣ်န့ၣ်လီၤဒီး, ဒိၣ်ဖုမိၤဆိဖးဒိၣ်တဂၤနီၤ တဘျီန့ၣ်ကနၣ်ဖဲ မၤဝဲဘျါအံၣ်မတၤဝံၤလၢာ်ကတဲာ်ကတီၤသးလီၤန့ၣ်, ထူလီၤခိၣ်လၢအဒိၣ်ဖုခံဂၤဟံၣ်တဝဲ. လဲၤဝဲဘူးထီၣ် ဘူးထီၣ် ဘူးထီၣ်လီၤနၤ, ဒီးဘျီဒိၣ်ဖု, အိ ယလဲၤဒိၣ်ဖု, လိၣ်ဘၣ်သုတၢ်မၤစၢၤနမံၤနၤဧၢ, အပှၤသံဝဲသုဒိၣ်ဖု, နၤဒုးနမ့ၢ်ကိးထီၣ်ဒုးဖျိးလဲၣ်တဝဲ. လဲၤထီၣ်ဆ့ၣ်နီၤဝဲဃဲ ဃဲဃဲနီၤ အိးထီၣ်ဒီးမိၤကျိတဖၢခံဖၢ, တဲပျးဝဲဘၣ်ဃးလၢတပိၢ်ဖီနီၤ ဖိခွါဒီးအီၣ်တၢ်ကဲထီၣ်သးန့ၣ်, အပှၤနတၢ်န့ၣ် တၢ်လီၢ်တၢ်ကျဲဒီးဒုး ဖးဆူၣ်ညါမုာ်ဒိၣ်ဖု, ဆူၣ်ဝဲတဆူၣ်ဝဲနၤ တပိၢ်ဖီမးန့ၣ် ယီၢ်ဝဲတန့ၢ်ဘၣ်အဃိန့ၣ် သးကဘၣ်လဲၤယီၢ်စၢၤအီၤမးနီၤ. တၢ်လၢကဲထီၣ်မိၤဆိအံၤ ကဘၣ်နၢၤပှၢ်လီၤဒိၣ်ဖု ပှၢ်နၢၤပှၤဒုးအလီၢ်တအိၣ်ဘၣ်မးနီၤ. တၢ်သ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤတဂ့ၤ တၢ်သ့ၣ်တဖၣ်န့ၣ် တုၤလၢနစ့က့ၤမ့ၢ်ဝံၤလီၤန့ၣ် တၢ်ဖိတၢ်လံၤဒုးကွၢ်လီၤအီၣ်ကဲလီၤဒိၣ်ဖုဝဲန့ၣ်, အဝဲန့ၣ်ယၤဝဲန့ၣ်ယၤ ကဲဒိၣ်ဖုမ့ၢ်က့ၤတၢ်အံၤဒုး ကခါထီၣ်ခီၣ်ဒီးကဖျိးစ့လဲၣ်. ခဲမုၢ်ဆ့ၣ်ဂီၤဂီၤဒုးဖျိးလီၤဒိၣ်ဖု, အတမ့ၢ်ဘၣ် လၢပကတဲမးနီၤ နီၢ်ပှၢ်တဂၤ တၢ်ဂ့ၢ်တၢ်ကျိၤဒီး ဘီသိၣ်တဒုအံၤန့ၣ် ဆိကမိၣ်ဒ်လဲၣ်နၤ, ဆၢမုၢ်လၢ်လၢတဂ့ၤ ပှၤဒူဖိတဝီဖဲတဝီအိၣ်ဒီဒူၣ်လီၤ. တၢ်လၢပကတဲမးနီၤ ဘီသိၣ်သ့ၣ်တဖၣ်န့ၣ် တုၤလၢမ့ၢ်လီၤမၢ်လီၤဃုတဘၣ်လၢၤဘၣ်ဒိၣ်ဖု, ဘၣ်မနုၤအဃိလဲၣ် တၢ်လၢနီၢ်ပှၢ်ပကတဲမးနီၤဒီး ကဆီမဲတၢ်ဂ့ၢ်တၢ်ကျိၤန့ၣ် အဝဲသ့ၣ်န့ၣ် တၢ်ဒဲးဒိးတၢ်ဒဲးဘးဒီးကစၢ်လီၤ. ခီဖျိလၢမၤကမၣ်တၢ်တပာ်ဖျါထီၣ်တၢ်ကမၣ်ဘၣ်အဃိန့ၣ် ကဲထီၣ်သးဒ်န့ၣ်, အဝဲပကလဲၤထီၣ်လၢ တပိၢ်ဖီတဲဝဲပှၢ်တဘ့ၣ်န့ၣ်အီၤဒိၣ်ဖု, အဝဲန့ၣ်နၤ ကွဲးမ့ၢ်ဘၣ်ဒုး ကွဲးကဘၣ်တၢ်တကွဲးလီၤ တၢ်ဖိတၢ်လံၤဒုးဘၣ်နီၢ်ကအိၣ်ဖးနၤ တဲဝဲပိၢ်န့ၣ်, အၢယၤအၢယၤ ပှၢ်တဲလိာ်သးဘၣ်နၤ ဘၣ်နၤဘၣ်နၤဘျီနီၤ ခဲန့ၣ်ကွၢ်ဃီၤဝဲအဒိၣ်ဖုလၢညၣ်ဘီၣ်ကတၢၢ်တဂၤန့ၣ်, ကဲဒိၣ်ဖု, တနံၤညါအံၤ ဒိပာ်သံးနီၣ်တဒိနီၤ, သံးတဒိန့ၣ် မ့ၢ်အိၣ်ခံဖျၢၣ်န့ၣ်, မ့ၢ်လီၤဝဲဒၣ်တၢတၢတကိန့ၣ် ဟံးန့ၢ်နဟါ, တဘၣ်အီနီကဲးတဂ့ၤအီၤ တဘၣ်လ့ၣ်စုလ့ၣ်ခီၣ်တဂ့ၤ, ဒိအီၤမ့ၢ်ဝံၤဘျီန့ၣ် ပာ်ဖဲဝၣ်မီအိၣ်န့ၣ်, ဘံဃာ်ခိၣ်ဒီးတၢ်ကံးညာ်က့က့န့ၣ်, အဝဲန့ၣ် အဝဲဒွးဘၣ်လီၤမ့ၢ်ဧါဒီး, အပှၢ်ဒွးဘၣ်ဝဲယၤဒိၣ်ဖု, တၢ်ဂ့ၢ်ဝဲန့ၣ်လီၤမ့ၢ်တဲန့ၣ်, ပှၢ်တဘျီန့ၣ်နီၤ ဆ့မုၢ်နံၤဖးမုၢ်သီ ခဲမုၢ်ဆ့ၣ်ဒုးကဖျိးဂီၤဂီၤလီၤတဝဲ, တဲလိာ်သးဘၣ်နၢ်ဘၣ်နၢ်လီၤန့ၣ်နီၤ, မိၤဆိဖးဒိၣ်တဂၤန့ၣ်နၤ ထိလီၤခိၣ်နီၤ က့ၤဝဲဒၣ်လၢအဟံၣ်န့ၣ်လီၤတဝဲ. တဘျီန့ၣ်နီၤ ထီၣ်ဝဲဒၣ်လၢတပှၢ်ခိၣ်န့ၣ်တဝဲ, အမါန့ၣ်နၤ ဘၣ်လီၢ်ဖီအီၣ်တ့ၤအီၣ်တၢ်နၤဧၢ, ဒီးဖျီၣ်ပှၤဖုပှၢ်လၢတပှၢ်ခိၣ်ဒီး, သးဃုဝဲသးဘီထးတဘ့ၣ်မ့ၢ်အိၣ်ဖဲလဲၣ် တဲတဘၣ်လီၤဝဲ. ဟးဃုကဒံဟးဃုကဒါနၤဧၢ အ့န့ၢ်ယၤဖံဖံ, အမါန့ၣ်တဲထီၣ်ဒီးနဘီဒီးနကစၢ်ဒီးနပာ်ဖဲန့ၣ်ဒီး နတထံၣ်လီၤလီၤဃုစၢၤနၤကဘၣ်နၤပှၤဖုပှၢ်. ဟးဃုဝဲဒီးဘီထးတဘ့ၣ်တဝဲ, ဒ်သိးဘီတဘ့ၣ်တမ့ၢ်လၢဒိၣ်ဘၣ်မးနီၤ ထးဒီဘ့ၣ်ဖးထီဒ်န့ၣ်တဝဲ. ဃုဝဲတဖျၢၣ်ဖိထံဒီးယ့ၢ်လီၤနီၤ မၤသးတသူဘၣ်ယံၤ, အဘီတဘ့ၣ်န့ၣ် အိၣ်ပာ်လၢအဖုဒီးအပၢ်ကိၤလံမးနီၤ, အဝဲသ့ၣ်ဖဲပကတဲမးနၤ အဖုဒီးအပၢ်ကိၤန့ၣ် တီၢ်ပျိၢ်တအိၣ်ဒံးဘၣ်တဝဲ, အိၣ်ဒၣ်ပှၤကလူၤဆဲးအီၣ်တၢ်ဒီးဘီ ပှၤခးဒီးပျၢ်ဒီးအီၣ်ထု ဒီးပျံၤကွီၤဒီးဝၣ်ခီသ့ၣ်တဖၣ်လီၤတဝဲ. တဘျီန့ၣ်ထံၣ်ထီၣ်ဝဲအဘီတဘ့ၣ်လီၤန့ၣ် နံၤထီၣ်ဝဲကမူကမူမူနီၤ, အဘီတဘ့ၣ်န့ၣ်နီၤ သွ့တံၢ်ဝဲဒၣ်သးတဝဲ, တၢ်ဖိတၢ်လံၤလၢအဒူအကိၤပှၤမၤဝဲန့ၢ်ဘၣ်န့ၣ် ဘၣ်ဒီးဘီတဘ့ၣ်န့ၣ်ဝံၤလီၤတဝဲ. တဘျီန့ၣ်နီၤခဲန့ၣ် ထွါကစီဝဲဒၣ်အဘီတဘ့ၣ်န့ၣ် တၢ်ကံးညာ်ဃဲဃဲဃဲနၤ အိၣ်မးသူခရံာ်တဝဲ, ပာ်လီၤဝဲဖဲတၢ်ကတီၢ်ထံးန့ၣ်ဃဲဃဲ, ကဲပှၤမုၢ်ပှၢ်ဧၢ ခဲမုၢ်ဆ့ၣ်ဖီထီၣ်မ့ၢ်ဂီၤ, သးကလဲၤထီၣ်လၢ တပိၢ်ဖီ ပကတဲဘၣ်နီၤ တဝီသီဖဲန့ၣ်တဘျးဖိ, ကလဲၤဃုဃာ်အီၣ်တၢ်မံၤလၤဖဲန့ၣ်တဘျးဖိ, တဲထီၣ်သးန့ၣ်နၤဧၢ, တၢ်မံၤလၤအါမး တဝီဖဲန့ၣ် ပှၤမုၢ်ပှၢ် နမ့ၢ်တဲတၢ်န့ၣ်သးမၤနၤလီၤ ပှၤဖုပှၢ်ဘၣ်ကိၢ်ဘၣ်ဂီၤတဂ့ၤ. တဘျီန့ၣ်နီၤ မ့ၢ်ဘၣ်တဲလၢအပုၢ်န့ၣ်နီၤ လဲၤပူၤကွံာ်သးတနၤတဲဝဲ, လဲၤပူၤကွံာ်သးတနၤန့ၣ်နီၤ မ့ၢ်ဘၣ်တဲလၢအပုၢ်န့ၣ်တဲဝဲ ဝံထီၣ်ဝဲတၢ်ဘိၣ်တၢ်စၢၤနီၤ မိၤဆိဖးဒိၣ်သၢဂၤဒီးတပိၢ်ဖီ ခဲလၢာ်ခဲဆ့န့ၣ်လွံၢ်ဂၤတဲဝဲ, တဲလိာ်သးဘၣ်နၢ်ဘၣ်နၢ်န့ၣ်နီၤ ထီၣ်ဝဲဒၣ်လၢတပိၢ်ဖီတဝီန့ၣ်လီၤတဲဝဲ. ပကတဲထီၣ်လၢတပိၢ်ဖီ ပကတဲမးနီၤ အမါတဘျးဖိဒီး ပှၤဂီၤခီလီၤနီၤ တဝီသူၣ်ကံၢ်သးပှၢ်ဒီးပှၤဒူဖိတဝီဖိ ပှဲၤပှဲၤမးဟံၣ်ပူၤဒီးယ့ၣ်လီၤ. တပိၢ်ဖီမါန့ၣ် တဲထီၣ်ဝဲနၤ ပှၤတဝီသးပှၢ်ဧၢ, မနၤကသးထံၣ်ပှၤညီတဂၤနၤဧၢ, အ့ဟ့ၣ် လဲၤထံၣ်ဒီးပှၤညီတဂၤဒီးဖဲလဲၣ်. ထံၣ်ပှၤညီတဂၤန့ၣ် မၤသးဖဲမုၢ်ဝါထီၣ်ပံလ့လ့ ပံလ့လ့န့ၣ်, ထံၣ်ဝဲပှၤကညီတဂၤန့ၣ် ဒၢးဒီးထိးတဒုနၤဧၢ, အိၣ်ဒၣ်လၢတဝီခိၣ်ထီၣ်တပၤန့ၣ်မ့ၢ်နီၤ သနာ်က့နုာ်လီၤတဝီပူၤတဒ့ၣ်ဘၣ်. အဲၣ်ဒိးနုာ်လီၤဘၣ်သးတဝီပူၤဖးဒိၣ်ညါတဝီသးပှၢ်, လူၤစၢ်တရံးဒၣ်နၤဧၢ, ခိၣ်ခိၣ်ဃၢၤဃၢၤ ခိၣ်ခိၣ်ခံခံ, လဲၤထံထံ ဟဲက့ၤထံထံ, က့ၤထီၣ်ထံထံ ဟဲလီၤထံထံနၤဧၢ. အါ ပှၤတဝီသးပှၢ်တဲထီၣ်ဝဲနၤဧၢ, ဘၣ်ကလီဖဲသးဒိၣ်ပူၤတပိၢ်ဖီတဲဝဲတၢ်တဂၤန့ၣ် အဒိးတဲတဘၣ်ဘၣ်နၤ, သနာ်က့န့ၣ်နၤဧၢ အဝဲဒုးဘၣ်နီတမံၤဘၣ်, ဒ်သိးသးဒိၣ်ပူၤတပိၢ်ဖီတဲဝဲဒုးဘၣ်ဒီးနုာ်လီၤတဝီပူၤတဘူၣ်ဘၣ် တဲဝဲပိၢ်န့ၣ် သးဆိကမိၣ်န့ၣ်ဒ်န့ၣ်ယဲ, ဒ်သိးသးဖိခွါပၢ်တပိၢ်ဖီတဲဝဲန့ၣ်, ခဲန့ၣ်ကွၢ်လီၤ လီၤက့ၤဝဲတပိၢ်ဖီန့ၣ်နီၤ မၤသးတဲထီၣ်, တဲထီၣ်တၢ်နာ်က့နီၤ သီကယီကယီနီၤ သီၣ်တဒိၣ်ဘၣ်တဲဝဲ. တဘျီန့ၣ်နီၤ ပှၤတပိၢ်ဖီန့ၣ်နီၤ ဘၣ်တဲတဘျးဘိဒီးမ့ၢ်နီၤ ထီၣ်လီၤ တဲဝဲ တဲနံၤဒီးတဲအံၤနီၤ မၤသးနၤ တကိးလီၢ်လံၤဖီဃးနၤ နာ်အီၣ်လိာ်သးဒ်န့ၣ်တဲဝဲ, ကယီၢ်လီၤဝဲနီၤ တၢ်လီၢ်တၢ်ကျဲလီၤဒုး ပာ်လီၤသးပံသးလီၤတဲဝဲ. တဘျီန့ၣ်နီၤ ထီၣ် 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 ပှၤတသီဘၣ်တသီ, တသီဘၣ်တသီလီၤန့ၣ်နီၤ, ဘူးထီၣ်လၢမုၢ်လီၤယၢၤဘီဘီဘီနီၤ ခီလီၤဝဲဖဲဂုၢ်ဖးဒိၣ်တဝီကတီၢ်ထံးကွၢ်ကၠူဃီၤဖျါန့ၣ်လီၤတဲဝဲ. တဘျီန့ၣ်နီၤ စဲးက့ၤကဝဲတကုာ်လီၤန့ၣ်နီၤ ပှၤဒူဖိတဝီကွၢ်ကၠူလီၤဝဲနၤဧၢ, ဟ့, တပိၢ်ဖီမါဧၢ တပိၢ်ဖီက့ၤလံ တပိၢ်ဖီက့ၤလံတဲဝဲ. ပှၤတုၤလၢတဝီသူၣ်ကံၢ်သးပှၢ်နီၤ ပှၤဒူဖိတဝီနၢ်ဟူလီၤန့ၣ် ကွၢ်လီၤကၠူတၢ်ကဲဃဲၤဒီးယံၤတဲဝဲ. ပှၤမိၤဆိလွံၢ်ဂၤနၤဧၢ ဘၣ်ဒုဘၣ်ဒ့ကိးဂၤဒဲးလီၤတဲဝဲ. တဘျီန့ၣ်နီၤ က့ၤထီၣ်လီၤဟဲတဝီပူၤန့ၣ်နီၤ တဘျီန့ၣ်က့ၤဝဲဒၣ်လၢတပိၢ်ဖီဟံၣ်တဲဝဲ. ခဲန့ၣ်မိၤဆိဖးဒိၣ်သ့ၣ်တဖၣ်နီၤ ပာ်လီၤဝဲကျိဖိဝၣ်ဖိနၤဧၢ ဒီးထီၣ်တမီၤနီၤ ဆ့ၣ်နီၤအိၣ်ဘှံးအိၣ်သါတဂၤ တဂၤတဂၤနၤ. ခဲန့ၣ်တပိၢ်ဖီန့ၣ်တဲဝဲကဲ အဝဲန့ၣ်ကွၢ်ကွၢ်သးဖိခွါတဘျးဖိ, ဒိၣ်ဖုဧၢ ပှၤဂံၢ်ပှၤဘါလိာ်သးလီၤနီၤ ဖိဒိၣ်ခွါဂၤကဲထီၣ်သးဒ်လဲၣ်ဒုးတဲတဘၣ်ဒီးယဲၢ်ဝဲနၤ. တပိၢ်ဖီကွၢ်လီၤဝဲဃဲဃဲဘၣ်ကိၢ်ဘၣ်ဂီၤတဂ့ၤနီၤ, နသုလုၢ်သူသူအိၣ်နီခိၣ်ယၤနီၤ. အပှၤလုၢ်သူသူအိၣ်ဝဲယၤနၤ တပိၢ်ဖီမါန့ၣ်တဲထီၣ်ဝဲ, ကဲဒိၣ်မုၢ်ပှၢ်နက့ၤန့ၢ်အလုၢ်သူသူတခိၣ်, အဝဲတနၤညါအံၤ သးဖိဒိၣ်ခွါဒုး ကနီၣ်သးတဲနၤကဲလီၤမးနီၤ. တဘျီန့ၣ်နီၤ ခဲန့ၣ် တပိၢ်ဖီမါန့ၣ်က့ၤဝဲလၢဒၢးပူၤန့ၣ်နီၤ ထုးထီၣ်ဝဲလုၢ်တခိၣ်ဃဲဃဲ. တဘျီန့ၣ်နီၤ ကၠီၤလီၤဝဲပနဲတဘိနၤဧၢ မိၤဆိဖးဒိၣ်နၤတဲဝဲ. တဘျီန့ၣ်နီၤ လဲၤဝဲဒၣ်လုၢ်တခိၣ်န့ၣ် ပနဲ ဒီးပနဲနီၤ, ဃဲ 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 ဃဲ. တဘျီန့ၣ် ဖျ့ထီၣ်ဝဲလုၢ်တဲဝဲ. ဖျ့ထီၣ်ဝဲလုၢ်န့ၣ်နီၤ မိၤဆိဖးဒိၣ်နၤ ခီၣ်ကံၢ်ဒုၣ်န့ၣ်တဲဝဲ, ဝ့ၢ်ဘီသူၣ်ဂီၤလဲၤလဲၤနၤဧၢ, ပှၤဆဲးမီက့သၣ်ဂီၤသ့ၣ်တဖၣ်နီၤ အခၢၣ်သးန့ၣ် ဘၣ်နီၤအိၣ်ဒီးထိၣ်ပှၤ, ဘၣ်နီၤအိၣ်ဒီးသီသံၣ်ဧါ ဘၣ်နီၤအိၣ်ဒီးယီၤယံၤဧါ, မ့မ့ၢ်လၢပကတဲမးနီၤ မိၤဆိဖးဒိၣ်တဂၤန့ၣ်တဲဝဲ, အခီၣ်ပကတဲမးနီၤ မီက့သၣ်ဂီၤအခၢၣ်သးန့ၣ် ဘီသူၣ်လဲၤလဲၤတဲဝဲ. တဘျီန့ၣ်နီၤ ဖျ့ဝဲဒၣ်လုၢ်န့ၣ်တဲဝဲ ဖျ့ ဖျ့ ဖျ့နီၤ တဖျ့အဝံၤဒီးယလီၤ. ကဲ မိၢ်ဂဲၤထၢၣ်ဝဲဒၣ်သးဖိဒိၣ်ခွါတဘျးဖိ, သးကဒုးလံာ်ထီၣ်လုၢ်ယဲၢ်ဝဲ. တဘျီန့ၣ်နီၤ ဘၣ်ဃးလၢတပိၢ်ဖီန့ၣ်နီၤ ဒီးအမါန့ၣ် ဝံၣ်ဃဲၤဆၢထၢၣ်ဝဲဖိခွါနၤဧၢ, ဆဲးစိာ်သးတစဲးဖိနီၤ ဖိခွါဧၢ, အံၤတံတံကမၤဘျါနၤလီၤ. တဘျီန့ၣ်နီၤ ဒုးလံာ်ထီၣ်ဝဲလုၢ်လီၤန့ၣ်တဲဝဲ. ပှၢ်တပိၢ်ဖီဖိခွါတပိၢ်လၢ်န့ၣ်နၤဧၢ တဲဝဲ, ပှၢ်ဂဲၤပျုၢ်ဂဲၤဆှးနၤဧၢ, ပှၢ်ဆိဒံၣ်လီၤယလီၤတဲဝဲ, ဂဲၤပျုၢ်ဂဲၤဆှးဝဲတဖျၢၣ်ဖိနၤ ကစၢ်န့ၣ်က့ၤနီၣ်သးလီၤတဲဝဲ. ဟ့ၣ်ပၢ်, ဟ့ၣ်ပၢ် တၢ်တဂၤန့ၣ်က့ၤစံၣ်လံတဲဝဲ တၢ်တဂၤက့ၤစံၣ်လံ. မုၢ်ဂၤလၢက့ၤစံၣ်လဲၣ်. တၢ်ဖိသၣ်ဖိဂၤန့ၣ်ဒ်သိးယၤလီၤ, လီၤဂာ်ဝဲပုၢ်ထီၣ်သးန့ၣ်တဲဝဲ. ပှၢ်ဝဲကွၢ်ကၠိလီၤတၢ်ဖဲဃီတံၢ်အဃိန့ၣ်နီၤ လၢမုၢ်ထီၣ်တခီန့ၣ် ဝဲထံၣ်တၢ်နီတမံၤဘၣ်တဲဝဲ. ခဲန့ၣ်ဒၣ် မိၤဆိဖးဒိၣ်တဲထီၣ်ဝဲ မိၤဆိဖးဒိၣ်တပိၢ်ဖီန့ၣ်, ဒိၣ်ဖုဧၢ စံၣ်လီၤလံမ့ၢ်နီၤ တမ့ၢ်တၢ်ဂုၤတၢ်ဂၤနီတမံၤဘၣ်. ပှၢ်ဝဲန့ၣ်အိၣ်တဂၤတကးဘၣ် ကအိၣ်ဒီးလံာ်ဧါ အဖိလံာ်ဧါတဂၤဂၤဒုးလီၤတံၢ်လံ. တနၤညါကိးကွၢ်မ့ၢ်နီၤ သနာ်က့န့ၣ် လၢတပိၢ်ဖီဟဲက့ၤတုၤန့ၣ်န့ၣ် ဒိၣ်မုၢ်ပှၢ်ဧၢ လီၤတူၢ်လီၤဆီမံၤယၤဒီး အပှၤလီၤဆီဝဲယၤဒိၣ်ဖု, သးထံၣ်ဝဲပှၤတဂၤ ဒီးထီမံၤတဒုလၢမုၢ်ထီၣ်တခီန့ၣ်, ဖဲမုၢ်ဝါထီၣ်ပံလ့လ့န့ၣ်မ့ၢ်နီၤ, လ့ၣ်လိၤလ့ၣ်ထီၣ်နုာ်လီၤတဝီတဘူၣ်ဘၣ်နၤဧၢ, ဃၣ်ခိၣ်ဃၣ်ခံနၤဧၢ, က့ၤပျၢ်ပျၢ်ဟဲပျၢ်ပျၢ်, နုာ်လီၤတဝီပူၤတဘူၣ်ဘၣ်. သးကွၢ်စုၣ်ဃီဃဲဃဲနီၤ, ကွၢ်ဝဲဒူဖိတဝီဒုတနီၣ်သးနီတဂၤဘၣ်နၤဧၢ. သးကွၢ်ကၠိတၢ်ဒီး ဖျါလီၤနီၤ, စံၣ်လီၤဒုစံၣ်လီၤတဘူးလီၤက့ဝဲ. အၢယၤအၢယၤ အဝဲန့ၣ်နီၤ ဘၣ်ကိၢ်ဘၣ်ဂီၤတဂ့ၤ. ကဲကဲကဲ မ့မ့ၢ်ဒ်န့ၣ် ဒိၣ်ဖုတဘိဖီ, တၢ်တနံၤညါ ပကအိၣ်ဘှံးအိၣ်သါဘျဲဘျဲလီၤနီၤ, ခဲမုၢ်ဆ့ၣ်န့ၣ် လဲၤထီၣ်ပျးသး ဘၣ်ဃးလၢတၢ်လီၢ်တၢ်ကျဲတက့ၢ်န့ၣ်. တဘျီန့ၣ်နီၤ တဲလိာ်သးဘၣ်နၤ ဘၣ်နၤဘၣ်နၤနီၤ, တပိၢ်လၢ်န့ၣ် အိၣ်ဆူၣ်အိၣ်ချ့ထီၣ်က့ၤဝဲဘျီန့ၣ် တဲဝဲ, လဲၤပူၤကွံာ်သးတနၤမးနီၤ. တုၤလၢမုၢ်ဆ့ၣ်ဝါနီၣ်ဂီၤဂီၤဘျီန့ၣ် တဲဝဲ, ပှၢ်ဒီးမ့ၤတပၢၤနၤဧၢ, ဒီးဟုဘ့ၣ်ဟုသးဒုလၢလၢပှဲၤနီၤယလီၤတဲဝဲ. တဲလိာ်သးဘၣ်နၤဘၣ်နၤနီၤ, မိၤဆိဖးဒိၣ်လွံၢ်ဂၤတဲဝဲ, ထူလီၤခိၣ်နီၤ ထီၣ်ဝဲဒၣ်လၢမုၢ်ထီၣ်တခီလီၤနီၤ. အိၣ်ခ့ ဒီပုၢ်ဒီဝဲၢ်နီၤ, မ့ၢ်ဖုၣ်ကိာ်စဲးဝါ ဒီးတဲတဘၣ်လီၤယဲၢ်ဝါမးနီၤ. ဘၣ်ဃးလၢမိၤဆိဖးဒိၣ်တပိၢ်ဖီနီၤ, နီၣ်ဂံၢ်ခံကိးတကိးအံၤ, ပှၤဆှၢန့ၢ်ယၤဒုးတုၤဆိပာ်စၢၤဖဲလီၤ ဒီပုၢ်ဒီဝဲၢ်နီၤ. တနံၤညါဝံသးစူၤတစဲးမးနီၤ, တဲဒၣ်ဒီးထးခိၣ်ယီၢ်လဲၤလိာ်ဒ်ထံးယၤတဘၣ်ဒီးယဲၢ်ဝါနီၤ. တနံၤညါဝဲဒၣ်ပှဲၤလီၤ, လီၤတူၢ်လီၤဆီအိၣ်နီတမံၤဘၣ်နီၤ. တဲဒၣ်မ့ၢ်လီၤတူၢ်လီၤတဲဘၢတံၢ်ဘၢတၢ် လဲၤသးမ့ၢ်ဘျ့စီဒီး ဃ့ဝံသးစူၤဝဲဒိကနၣ်တၢ်ဖိကိးနံၤနီၢ်ဂၤဒဲး, မ့ၢ်လီၤတဲာ်သုကထၢပှဲၤ, မ့ၢ်ကမၣ်သုကဘီဘၣ်, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤနီၤ. တၢ်ဘျုး.